ဂီၤနံၤဟါနၤလၢအဂ့ၤ ပုၢ်ဖိဝဲၢ်ဖိ ခိၣ်နၢ်သရၣ်သမါ ဃုာ်ဒီးပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. ဒီးလၢဆၢကတီၢ်နၣ်ရံၣ်ခဲအံၤဒုး ဟဲက့ၤတိလီၤကဒီးသးဒီး Karen Story Entertainment လၢကသီကဒီးတဘျီကဒီးလံနီၤ. ဒီးလၢခဲအံၤဒုး ခဲတဲဒီးတၢ်လၢပျၢၤလၢသီတယုၢ်ဒီးနၤနီၤ ဒီပုၢ်ဒီဝဲၢ်သ့ၣ်. ဒီးတၢ်လၢပျၢၤလၢယကတဲအီၤလၢသီတယုၢ်ခဲန့ၣ်န့ၣ် အခိၣ်တီမ့ၢ်ဝဲဒၣ် မိၤဆိကၠီပှၢ်တၢ်လၢပျၢၤအတၢ်တဲပူနၤဧၢနီၤ. ဒီးတၢ်လၢပျၢၤတယုၢ်ဒုးမ့ၢ်ကမၤကဒီးသးဒ်လဲၣ်ဒုးတသ့ၣ်ညါဘၣ်နီၤ ဒီပုၢ်ဒီဝဲၢ်သ့ၣ်. ကိးခီဒိကနၣ်သကိးပၠးဝဲဒီးနီတထံၣ်ဒီးနီၤ. ဒီးတၢ်တဲဝဲဒၣ်လၢပျၢၤန့ၣ်နၤနီၤ, သဝီအိၣ်ဝဲဒၣ်တဖျၢၣ်နီၤ. ဒီးသဝီတဖျၢၣ်န့ၣ်န့ၣ် မုာ်ဒိၣ်မးနီၤ, ပှၤအါဒံအါဂၤဒူဖိသဝီဖိသ့ၣ်တဖၣ်န့ၣ်ဒီး ဘုၣ်အီၣ်ဝဲဒၣ်ပကတဲဆီ ထီ, ဘုၣ်အီၣ်ကျီၢ်ပနၢ် မဲာ်တဲးလဲးနီၤ, သူအီၣ်ဖျးအီၣ်ဒီးဘု သူအီၣ်တၢ်ဒိးတၢ်လၣ်နီၤ. ဒူဖိသဝီဖိသ့ၣ်တဖၣ်န့ၣ်န့ၣ် အိၣ်ဖံးအီၣ်မၤအီၣ်တၢ် ပကတဲဒ်ပှၤမုၢ်ဆ့ၣ်မုၢ်ဂီၤပှၤထူလံၤလီၤနီၤ. ဒီးလၢသဝီတဖျၢၣ်အပူၤန့ၣ်နီၤ အိၣ်ဝဲဒၣ်ဒီးမိၤဆိတဂၤနၤဧၢနီၤ. ဒီးမိၤဆိတဂၤန့ၣ် ပှၤကိးအမံၤလၢမိၤဆိကၠီပှၢ်နၤနီၤ. ဒီးမိၤဆိကၠီပှၢ်ဒီး ပှၤကိးလၢမိၤဆိကၠီပှၢ်န့ၣ် ဘၣ်မနုၤလဲၣ်န့ၣ်နီၤ, ခီဖျိလၢအဝဲန့ၣ်မ့ၢ်ဝဲဒၣ်ဖိသၣ်ခွါပှၢ်လီၤနီၤ. ဒီးအဃိသတးန့ၣ်ဒီးပှၤကိးလၢမိၤဆိကၠီပှၢ်နီၤ. ဒီးမိၤဆိကၠီပှၢ်န့ၣ် အဝဲဒုးတအိၣ်လၢသဝီပူၤဘၣ်, မၤလၢသဝီချၢတစဲး, အဝဲတ့အိၣ်ဒီးအဒဲဖိတဖျၢၣ်လၢသဝီချၢန့ၣ်. ဒီးမိၤဆိကၠီပှၢ်န့ၣ်နီၤ အဝဲအိၣ်ဝဲဒၣ်လၢဒဲန့ၣ် အိၣ်တဂၤမၤတဂၤလီၤ ပှၤန့ၣ်ဒုး, တမၤဃုာ်သမူသကိးလၢသဝီပူၤဘၣ်နီၤ. ဒီးမ့ၢ် တၢ်မ့ၢ်လိၣ် တအိၣ် တၢ်မ့ၢ်လိၣ်မ့ၢ်အိၣ်တမံၤမံၤမးဒီး အဝဲက့ၤဟးလၢသဝီပူၤ က့ၤဟးလၢအပုၢ်ဝဲၢ်အိၣ်လၢအမိၢ်ပၢ်အိၣ်နီၤ. မ့မ့ၢ်လၢအိၣ်ယိယိ မုၢ်ဆ့ၣ်မုၢ်ဂီၤဒုး မိၤဆိကၠီပှၢ်ဒုး အဝဲမၤလၢသဝီချၢလီၤ. အိၣ်ဒီးအဒဲဖိတဖျၢၣ်, အိၣ်ဝဲဒၣ်ဒီးအထွံၣ်တဒု, ဒီးအဝဲဘုၣ်ဒီးထွံၣ်တဒုနီၤ, မၤသကိးလၢထွံၣ်လီၤ မိၤဆိကၠီပှၢ်ဒုး. ဒီးမိၤဆိကၠီပှၢ်ဒုးန့ၣ် ပကတဲဟီဒုးတၢ် မ့မ့ၢ်လၢသဝီပူၤအအိၣ်ဝဲတမုာ်, ဒ်သိးအဝဲကဲမိၤဆိတဂၤအသိးဒုး မၤလၢသဝီချၢ အိၣ်လၢဒဲဒီးဘုၣ်ဒီးထွံၣ်တဒု, အိၣ်ဖဲန့ၣ်အီၣ်ဖဲန့ၣ် မံဖဲန့ၣ် ဖီအီၣ်ဖဲန့ၣ် သူအီၣ်ဖျးအီၣ်တၢ်ဒိးတၢ်လၣ်တစဲးတမှဲ အဝဲမၤကန့ၣ်လီၤနီၤ လၢသဝီချၢန့ၣ်. ဒီးမိၤဆိကၠီပှၢ်န့ၣ်နီၤ ပကတဲအဝဲဒုး ကဟးအီၣ်ပှၢ်ထီဘိထီရီဒုးတမ့ၢ်က့ဘၣ် အိၣ်ဒၣ်လၢပကတဲ လဲၤဃုခးအီၣ်ပှၢ်ဖဲ ပကတဲဆၢဆၢတဘျီတနွံတဘျီ ခံနွံတဘျီ, မ့မ့ၢ်ဖဲလၢ အိၣ်မုၢ်ဆ့ၣ်မုၢ်ဂီၤဟီဒုးဒီး ခးအီၣ်ဝဲဒၣ်ဖဲ လံာ်ဖိထိၣ်ဖိဖဲဒဲကပီၤကပၤဖဲ တဘူးတယံၤဒီးအဒဲနီၤ. ပကတဲမိၤဆိကၠီပှၢ်ဒုး အိၣ်ဒၣ်အီၣ်ဒၣ်အီၣ်ဘၣ်တၢ် ပကတဲလၢ လၢ်လၢ်ဆးဆးလၢ ပကတဲတမ့ၢ်လၢပှၤဆါဒ်သိးလၢစဲပူၤဘၣ်နီၤ. ဒီးမိၤဆိကၠီပှၢ်န့ၣ်အိၣ် ဖီအီၣ်ဒၣ်ကစၢ်အီၣ်တဂၤ, ဒီးဒဲးအီၣ်တၢ်ဒိးတၢ်လၣ်ဖဲတၢ်ခိၣ်တၢ်ဃၢၤလၢသူၣ်အီၣ်ဖျးအီၣ်ဝဲ, ဒီးမ့ၢ်အီၣ်လၢကသူဟီၣ်ဘီၣ်မနုၤမတၤဒီး မ့ၢ်ဘၣ်သးအီၣ်လၢကသူဝံၣ်ဝံၣ်ဘဲဘဲဟီဒီး အဝဲယီၤလီၤဒီးအကျိတခိၣ်ဒီးအထွံၣ်တဒု, ပီးလီၤသးခံလီၤ အဝဲလဲၤလၢပှၢ်ပူၤ မၤဝဲကန့ၣ်နီၤ. အတၢ်အိၣ်မူန့ၣ် အဝဲအိၣ်မူကန့ၣ်လီၤ မိၤဆိကၠီပှၢ်န့ၣ်. ဒီးတဘျီတခီၣ်ဒုးဒီး ပကတဲဝဲမ့ၢ်လိၣ်ဘၣ်တၢ်မၤစၢၤလၢ က့ၤလၢသဝီပူၤဒ်သိးလၢတိစၢၤမၤစၢၤတၢ်မနုၤဒီး မိၤဆိကၠီပှၢ်က့ၤမၤစၢၤ, ပကတဲဒ်သိးလၢတဘျီတခီၣ်ဟီဒုးဒီး ဃုခးအီၣ်လၢတၢ်လၢပှၢ်ပူၤဟီဒီး အဝဲမ့ၢ်လဲၤတၢ်ဟီဒီး ပှၤပိာ်အခံ, ဃုခးအီၣ်ဆၣ်ဖိကီၢ်ဖိလၢမ့ၢ်န့ၢ်လၢအဒိၣ်မတၤဒ်သိး ထိးမံမ့ၢ်ဂ့ၤ တၢ်ဟိမ့ၢ်ဂ့ၤမနုၤဒီး အဝဲက့ၤကၠီဒုးအီၣ်ပှၤကညီလၢသဝီပူၤကန့ၣ်နီၤ. ဒီးပကတဲမိၤဆိကၠီပှၢ်န့ၣ်နီၤ အဝဲအိၣ်ဝဲဒၣ်ဘၣ်တနံၤန့ၣ် အဝဲဆိကမိၣ်လီၤဝဲဒၣ် ဘၣ်ဒီးဒုး မ့ၢ်လဲၤဟးကသုၣ်ကသီဘၣ်လၢပှၢ်ပူၤဒုး ဘၣ်ဒီးကမၢ အဝဲဆိကမိၣ်လီၤဝဲဒၣ်ဒီး တၢ်တတီၤညါဟီဒုးဒီး မၤသးဟီဒုးတလဲၤဘၣ်လၢပှၢ်ပူၤဘၣ်ဒီး န့ၢ်ထီၣ်ဘးလၢတနွံခံနွံအသီအါထီၣ်လံဒီး မ့ၢ်လဲၤဟးကသုၣ်ကသီလၢပှၢ်ပူၤဒီး မ့ၢ်တိဒီးဆၣ်ဖိကီၢ်ဖိတၢ်ဟိတၢ်ဃီမနုၤနၤဒီး ကကဲထီၣ်နီၣ်ဖဲန့ၣ်နီတထံၣ်ယၤန့ၣ်မး ဆိကမိၣ်ထီၣ်ဝဲလၢအသးဝံၤန့ၣ်. ဒီးဖဲန့ၣ်ဘျီဒုန့ၣ်ဒီး ပကတဲအဝဲန့ၣ် ဒ်အဆိကမိၣ်ဝဲအသိးန့ၣ်ဒီး အါ တၢ်အံၤဒုးတမၤယံာ်မၤနီၢ်ညီသးလၢၤဘၣ်လဲၣ်. ဘၣ်ဒီးဒုးကဘၣ်လဲၤဟးကသုၣ်ကသီညီလၢပှၢ်ပူၤတထံၣ်နီၤ, လဲၤဟးဆှၣ်ကွၢ်တၢ်ကဒံကဒါနီၤ. ဖဲန့ၣ်ဘျီဒုးန့ၣ်န့ၣ်နီၤ မိၤဆိကၠီပှၢ်န့ၣ်ဒီး ဒ်တၢ်ဆိကမိၣ်ဝဲအသိးန့ၣ်ဒီး အါ ဝံၤလီၤဒီးအထၢၣ်တဖျၢၣ် ဒီးခိၣ်မီၤတဘ့ၣ် ဒီးကျိတခိၣ် ကၠီလီၤဒီးကျိချံပှၤသၣ်ဘျီဒုးဒီး ကိးလီၤဒီးအထွံၣ်တဒုလီၤဒုးန့ၣ် ဖျီယၤဝဲန့ၣ်ဒုးနီၤ. ဖျီဝံၤလီၤဒီးကျိတခိၣ်လီၤ ဖျီဒီးထွံၣ်တဒု ကိးလီၤဒီးထွံၣ်တဒုလီၤ ထီၣ်ဝဲလၢပှၢ်ဖးဒိၣ်န့ၣ် ဒီးအဝဲထီၣ်ဝဲလၢပှၢ်ဖးဒိၣ်ပူၤလီၤန့ၣ်ဒီး အဝဲလဲၤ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 လီၤဒုးန့ၣ် တဖျၢၣ်ညါန့ၣ် ပကတဲ လဲၤတုၤဝဲဒၣ်လၢ တကွံကျိးဖးလဲၢ်တကျိးနီၤ. ဖဲန့ၣ်အိၣ်ဝဲဒၣ်ဒီးဃုာ်ဖးလဲၢ်တဘ့ၣ် လဲၤဝဲတၢ်လီၢ်တတီၤန့ၣ်နီၤ, တၢ်တတီၤညါဒီး အိၣ်ဒီးပှၤသူၣ်အီၣ်တကွံမနုၤဒီးကျိးမနုၤဒုးဘၣ်ဒီးဒုး ကအိၣ်ဘူးဒီးပှၤဒဲတဖျၢၣ်ဖျၢၣ်အသး တၢ်လီၢ်တတီၤအံၤဒုး. ဖဲန့ၣ်ဘျီန့ၣ်နီၤ မိၤဆိကၠီပှၢ်လဲၤလဲၤလီၤ လဲၤတုၤလီၤတိၢ်လၢပှၤဒဲတဖျၢၣ်လီၤဒုးန့ၣ် လဲၤကိးဝဲဒၣ်, ဝဲကစၢ်, ဝဲဒဲကစၢ် ကိးဒီးဝဲ. ဒီးဖဲန့ၣ်န့ၣ်နီၤ တထံၣ်ဘၣ်ကစၢ်နီတဂၤဘၣ်, ထံၣ်ဝဲဒဲတဖျၢၣ်န့ၣ်. ဘျီဒုးန့ၣ်လီၤန့ၣ် အဝဲကိးဒီးဝဲဒၣ် ဝဲဒဲကစၢ်, တဆိဖိလီၤဒုး အနၢ်ဟူဝဲဒၣ်လၢပှၤဖျးတၢ်သီၣ်လၢတြီၤလါန့ၣ်. ဘျီဒုးလီၤဒုးန့ၣ်ဒီး အဝဲလဲၤလဲၤဃီၤကွၢ်ဝဲဒၣ်လီၤဒုး ထံၣ်ဝဲဒၣ်လၢမုၢ်ဂၤဖးတံၢ်ကယၤန့ၣ် ပကတဲဖျးအီၣ်သူၣ်အီၣ်တၢ်နၤဧၢနီၤ လၢအကျိးပူၤလၢအဃုာ်ပူၤန့ၣ်. ဖဲန့ၣ်ဘျီဒုးန့ၣ်န့ၣ်နီၤ မိၤဆိကၠီပှၢ်န့ၣ် ဝဲကးန့ၢ်မုၢ်ဂၤဖးတံၢ်ကယၤန့ၣ်, ဒီးဆူလီၤ မုၢ်ဂၤဖးတံၢ် သုခံဂၤဟဲမၤအီၣ်ကျိးယံာ်လံ သုတၢ်အံၤသုမၤညီလၢကစၢၢ်ခိၣ်မနုၤ သုသူၣ်အီၣ်ဖျးအီၣ်တၢ်လံဟီ. ဒီးမုၢ်ဂၤဖးတံၢ်ခံဂၤန့ၣ်ဟီဒုးဒီးတဲဘၣ်န့ၢ်အီၤ အိၣ်ကါအံၤမၤကါအံၤ, ပဝဲဒၣ်ဒုးပမၤလၢကစၢၢ်ခိၣ်ကါအံၤလီၤ. တၢ်မ့ၢ်ဟီဒုးတဘျီတခီၣ်ဒုး ပက့ၤမံလၢသဝီပူၤမနုၤမုၢ်. ဒီးမိၤဆိကၠီပှၢ်ဒုးကး ဒီးနသုအိၣ်သဝီဖးယံာ်ညါ တၢ်အံၤ, ယဲယအိၣ်လၢယသဝီ ယတထံၣ်နသုနီၢ်ခဲနီၢ်ခီၣ်လဲၣ်. ဒီးဝဲဒၣ်ဟီဒုးပအိၣ်လၢသဝီသီတပၤ မုၢ်ဂၤဖးတံၢ်ခံဂၤတဲန့ၢ်အီၤ, တၢ်ကမ့ၢ်ဝဲ သုတၢ်န့ၣ် ကဘၣ်မ့ၢ်လၢသဝီသီတပၤဟီ ယဲဒၣ်ယအိၣ်ဖဲ ယသဝီအံၤ ယအိၣ်ဒီးမုၢ်ဂၤဖးတံၢ် ယမိၢ်ယပၢ်သ့ၣ်မနုၤ ယက့ၤသဝီပူၤတဘျီ ယတလီၤ ယတထံၣ်ဘၣ်နသုနီတခဲနီတခီၣ်ဘၣ်. ဒီးဖဲန့ၣ်ဘျီဒုးန့ၣ်ဒီး မုၢ်ဂၤဖးတံၢ်ခံဂၤန့ၣ် ကးန့ၢ်မိၤဆိကၠီပှၢ်န့ၣ်, ဒီးမိၤဆိကၠီပှၢ် တၢ်တနံၤညါအံၤဒီး နဲနကမၤညီတုၤဖဲလဲၣ်. ဒီးမိၤဆိကၠီပှၢ်ဒုးတဲ, တၢ်တနံၤညါဒုး ယမၤတုၤယံာ်ယံာ်ဝဲလၢ တၢ်မ့ၢ်ယအိၣ်လၢယဒဲန့ၣ်ဒီး မၤသးယအိၣ်တၢ်ကၢၣ်ထီၣ်ယသး ယဆိကမိၣ်သးဒီး ယခးကသုၣ်ဟးကသီဘၣ်လၢ ပှၢ်ပူၤနီတထံၣ်ယၤန့ၣ်မး ခဲန့ၣ်. ဘျီဒုးန့ၣ်ဒီး မုၢ်ဂၤဖးတံၢ်ခံဂၤတဲန့ၢ်မိၤဆိကၠီပှၢ်န့ၣ်, ဒီးမ့မ့ၢ်ကန့ၣ် လဲၤထီၣ်ဘှံးအိၣ်သးလၢဒဲသၢန့ၣ် ဟဲဒၣ်ဟးဘၣ်လၢပဖံးပမၤတၢ် ပဖျးတၢ်ဟီဒီးနတၢ်အံၤ ကွၢ်ကံၣ်ကွၢ်ကးလၢဒီး အတိအနၢ်ကလဲၤထီၣ်တဲသကိးတၢ်လၢဒဲပူၤသၢ. မိၤဆိကၠီပှၢ်တဲ, မုၢ်ဂၤဖးတံၢ်တလိၣ်ဘၣ် အန့ၣ်လီၤ တဘၣ်တၢ်နီတမံၤဘၣ်. တၢ်မ့ၢ်ယဆိကမိၣ်သးဟီဒုးဒီး ယကစဲးလဲၤဘၣ်လၢတၢ်မဲာ်ညါနီတထံၣ်ဒီး သုဝဲသုတၢ်မၤအိၣ်န့ၣ်မၤခီယၤဒုး ယကစဲးလဲၤဘၣ်လၢပှၢ်ပူၤနီတထံၣ်ဒီးယၤ ယဆိကမိၣ်သး. ဒီးဖဲန့ၣ်ဘျီဒုးန့ၣ်န့ၣ် ပကတဲ မိၤဆိကၠီပှၢ်ဟီဒုးန့ၣ်န့ၣ် အဝဲတဲန့ၢ်မုၢ်ဂၤဖးတံၢ်ခံဂၤလီၤ. မုၢ်ဂၤဖးတံၢ်ခံဂၤတဲ, နမ့ၢ်ဘၣ်သးခးတၢ်ဒုး နတလိၣ်လဲၤယံာ်ယံာ်ဝဲအံၤ, ယဖဲယသူၣ်လီၤဘုလၢယဃုာ်ပူၤအံၤန့ၣ် တၢ်တတီၤညါအံၤန့ၣ် ထိးမံၤဟဲလီၤအီၣ်ဘုတပှၢ် မုၢ်ဂၤဖးတံၢ်တဲန့ၣ်. ဘျီဒုးန့ၣ်ဒီး အဝဲဒၣ် မုၢ်ဂၤဖးတံၢ်ခံဂၤတဲန့ၢ်မိၤဆိကၠီပှၢ်အံၤလီၤဒီး မိၤဆိကၠီပှၢ်တဲ, ဒီးနတၢ်အံၤမ့ၢ်အိၣ်ခိးလၢ ထိးမံၤဟဲလီၤအီၣ်နဘုနတၢ်ဒုး ချုးတၢ်ခံလၢၤဘၣ်လၢနတၢ်အံၤ ယကမၤဆိညါလၢပှၢ်ပူၤတထံၣ်ယၤသၢ. လီၤညါန့ၣ်ယါ, ဖါတံၢ်တဂၤန့ၣ် တဲဘၣ်န့ၢ်မိၤဆိကၠီပှၢ်န့ၣ်, အါ မ့မ့ၢ်ကန့ၣ်ဒုး တံၤဘၣ်တဲနၤ တၢ်ဂ့ၢ်အိၣ်တမံၤနၤ, တၢ်ဂ့ၢ်တခါဒုး တၢ်ဂ့ၢ်အရ့ဖးဒိၣ်, မ့ၢ်တၢ်အဂ့ၢ်ဖးဒိၣ်တခါညါ. ဘျီန့ၣ်ဒီး မိၤဆိကၠီပှၢ်ဒုးတဲန့ၢ်ဖါတံၢ်တဂၤန့ၣ်, ဒီးတံၤနတၢ်န့ၣ် တၢ်ဂ့ၢ်မနုၤတမံၤယဲလဲၣ်. ဒီးတၢ်ဂ့ၢ်တခါဒုး တၢ်ဂ့ၢ်ဖးဒိၣ် ဖါတံၢ်တဂၤန့ၣ်တဲန့ၢ်အီၤ, တံၤကဘၣ်တဲနၤ, မ့မ့ၢ်ကကါအံၤန့ၣ် လဲၤထီၣ်လၢဒဲပူၤန့ၣ်, တဲဒၣ်လၢဟီၣ်ခိၣ်ဖျၢၣ်လိၤလၢကျိးပူၤယါ တဲဒၣ်တၢ်အတိၢ်တအါယၤဘၣ်နီၤ, ပကက့ၤထီၣ်တဲသကိးတၢ်လၢဒဲပူၤအီၤ, ပက့ၤအီသကိးထံချီ အီသကိးတဘျုးတၢ်ယါ အီသကိးမီၤယါ, က့ၤထီၣ်လၢဒဲပူၤန့ၣ်. ဖဲန့ၣ်ဘျီဒုးန့ၣ်ဒီး အဝဲဒၣ်မိၤဆိကၠီပှၢ်န့ၣ်ဒီး မုၢ်ဂၤဖါတံၢ်ဒီမါဝၤခံဂၤန့ၣ် က့ၤထီၣ်ဝဲဒၣ်လၢဒဲပူၤန့ၣ်. ဒီးဖဲန့ၣ်ဘျီဒုးန့ၣ်န့ၣ်နီၤ တုၤလၢအသုသ့ၣ်က့ၤထီၣ်ဆ့ၣ်နီၤတဲသကိးတၢ်လၢဒဲပူၤဘျီဒုးန့ၣ်ယါနီၤ, ဖါတံၢ်တဂၤန့ၣ် တဲဘၣ်န့ၢ်မိၤဆိကၠီပှၢ်န့ၣ်, ပှၤမိၤဆိကၠီပှၢ်ဧၢ, ခဲန့ၣ်ဒုး တံၤကဘၣ်တဲနၤ တၢ်ဂ့ၢ်အိၣ်တမံၤ တၢ်ဂ့ၢ်တခါအံၤဒုး တၢ်ဂ့ၢ်ဖးဒိၣ်လီၤ. ဒီးမ့ၢ်စ့ၢ်ကီးတၢ်ဂ့ၢ်ဖးဒိၣ်ယ့ မ့ၢ်စ့ၢ်ကီးလၢတံလိၣ်ဘၣ်နတၢ်မၤစၢၤသပှၢ်ပှၢ်လီၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, မိၤဆိကၠီပှၢ်န့ၣ် တဲန့ၢ်ဖါတံၢ်န့ၣ်, နတၢ်န့ၣ်တၢ်ဂ့ၢ်မနုၤလဲၣ် နတဲပျးဝဲယၤတထံၣ် ယဘၣ်သးသ့ၣ်ညါသးယ့ဒီး ဘျီန့ၣ်နီၤ ဖါတံၢ်တဂၤန့ၣ် တဲန့ၢ်မိၤဆိကၠီပှၢ်န့ၣ်, အပူၤကွံာ် မဟါအတဟါတနၤန့ၣ် တံကျီၢ်တံဘုၣ်ဖဲတီၤကွီၢ်န့ၣ် ဘီၣ်သိၣ်ဟဲတွံၢ်အီၣ်တံကျီၢ်မး. ဘျီန့ၣ် အက့ၤတွံၢ်ဝဲဒၣ်လၢတယံၤတဘူးဒီးတံဒဲလီၤန့ၣ် အက့ၤအံၣ်အီၣ်ဝဲဒၣ်ဖဲတဃာ်လၤန့ၣ် ဖဲသ့ၣ်ကထူၣ်ခီၣ်ထံးန့ၣ် တံကျီၢ်န့ၣ်သံက့ၤတဒုဒုခံဒုဒုခဲန့ၣ်န့ၣ် တံကဘၣ်မၤဒ်လဲၣ် တံတသ့ၣ်ညါဘၣ်. ဘီၣ်သိၣ်အီၤဒီးတံကခးအီၤဒီးတံခးကလီကလးတဘူၣ်ယံၤဘၣ် ဘၣ်မနုၤလဲၣ် တၢ်လၢဘီၣ်သိၣ်မ့ၢ်ဝဲတဲအဒူမးအချ့မး တၢ်လၢဘီၣ်သိၣ်အံၤ လဲၤတဘၣ်အီၣ်ဃုာ်ဒီးပှၤကညီသ့ၣ်သ့သ့လီၤ. အဃိန့ၣ်န့ၣ် ခဲန့ၣ်န့ၣ် တံအဲၣ်ဒိးဃ့နၤတၢ်မၤစၢၤလၢ အဝဲဒၣ် မ့ၢ်သ့မ့ၢ်ဘၣ်န့ၣ် ဘီၣ်သိၣ်တဒုအံၤန့ၣ် ဒ်သိးတဟဲလၢၤဘၣ်န့ၣ် တံအဲၣ်ဒိးမၢလၢနကအိၣ်ခိးခးန့ၢ်ဝဲတံနီတဘျီခံဘျီ အိၣ်ဒီးတံမးနီၤ တံနာ်က့ၤသ့ၣ်ဒီး တံကျိအိၣ်က့ၤတၢ်မ့ၢ်အီၤတံခးတဘူၣ်ဘၣ်. ဘၣ်မနုၤတၢ်လၢဘီၣ်သိၣ်မ့ၢ်အိၣ်တံတခးဘၣ်နီၢ်ခဲနီၢ်ခီယံၤဘၣ် အဃိသတးန့ၣ်ဒီး မ့ၢ်ပၢ်ဒီးနၤတဂၤဒီး နဲနကဲလံၤမိၤဆိယါဒီး မ့ၢ်နခးလံၤခးလီၤ တၢ်မံၤလၤလၢပှၢ်ပူၤယါဒီး မ့ၢ်နဲနကနၢ်ပၢၢ်အဂ့ၢ်ကျိၤအါတက့ၢ်ဧါ. ဒီးဖဲန့ၣ်ဘျီဒုန့ၣ်ဒီး မိၤဆိကၠီပှၢ်တဲအါနတၢ်အံၤ မ့ၢ်ဧါနၤ ဘီၣ်သိၣ်ဟဲလီၤအီၣ်ညီတၢ်တုၤလၢနဒဲ ဘီၣ်သိၣ်ဟဲလီၤတွံၢ်ကျီၢ်တုၤလၢညါ တခီမ့ၢ်တခီမ့ၢ်ယၤဃုခးအီၣ်ဒၣ်လၢပှၢ်ပူၤအံၤ တတိၤကြီဘီၣ်သိၣ်ယဲဒၣ်. ဒီးဖဲန့ၣ်ဒီးဖါတံၢ်အီၤဒုးတဲအါ အမ့ၢ်ဝဲယၤမိၤဆိကၠီပှၢ်, တံအိၣ်တၢ်လီၢ်တကပၤအံၤန့ၣ် လၢညါန့ၣ် တံတထံၣ်ဘီၣ်သိၣ်ဟဲအီၣ်ကျီၢ်နီတဘျီယဲဘၣ်. လၢတၢ်တစူၤညါအံၤန့ၣ် ဘီၣ်သိၣ်ဖးဖးဒိၣ်တဒုန့ၣ် တပြံတဒုဘၣ်ဝဲဒၣ်, ဖးဒိၣ်ဖးထီလီၤဘီၣ်သိၣ်တဒုန့ၣ်ဒုး အဝဲဟဲလီၤအီၣ်ကျီၢ်ဒီး အဃိသတးန့ၣ်ဟီဒုန့ၣ်ဒီး မ့ၢ်သ့မ့ၢ်ဘၣ်ဟီဒုန့ၣ် တံအဲၣ်ဒိးမၢလၢဒီးနကမၤစၢၤတံမးနီၤ ဘၣ်ဃးလၢတၢ်ဂ့ၢ်တခါအံၤန့ၣ် တံဘၣ်ယိၣ်သးလၢခါဆူညါဒီး ဟဲအီၣ်ကျီၢ်ဒုးအါထီၣ်အါထီၣ်ဒီး ယတံကျီၢ်မ့ၢ်ပျိးဒုး ပှၤစိလၢတံဖံးအီၣ်မၤအီၣ်ဒၣ်စ့တပျ့ၢ်လၢၤဘၣ်. လဲၤတဘၣ်န့ၣ် ဘၣ်သ့ၣ်သ့ၣ်န့ၣ် တဘျီတခီၣ်န့ၣ် ပဘၣ်ယိၣ်သးလၢကဟဲအ့ၣ်ဘၣ်ဃုာ်ဒီးပှၤကညီမနုၤမတၤယါန့ၣ်မး. အဃိန့ၣ်ဒီးတံအဲၣ်ဒိးဃ့နၤတၢ်မၤစၢၤယါန့ၣ်ဒၣ်လီၤ တံတဲပၠးဘၣ်နၤ ဒီးဖဲလၢအသုသ့ၣ်တဲဒၣ်အဖၢမုၢ်န့ၣ်ဒီး ပကတဲဒီး တဲတဲတဲသကိးတၢ် လၢတၢ်တဆိကမိၣ်တၢ်ပာ်သူၣ်ပာ်သးပူၤပၤန့ၣ် ပှၤဟဲကိးဒၣ်သီၣ်တဂၤနၤ, ပှၤဟဲကိးဒၣ် ဝၢဖါတံၢ် ဝၢဖါတံၢ်, ဟဲကိးဒၣ်ဘျီဒုဒီး မိၤဆိကၠီပှၢ်ဟီဒုးကွၢ်လီၤလၢကျဲပူၤ လၢဒဲခီၣ်ထံးကွၢ်လီၤထံၣ်ဝဲဒၣ်လၢ ဖါတံၢ်ဟဲပၢၢ်လီၤဒီးလၢသီတဂၤအံၤဟဲကိးဒၣ်, ဒီးဖဲန့ၣ်ဘျီဒုန့ၣ်ဒီး ပှၤကဒီးမိၤဆိကၠီပှၢ်ကဒီး ဖါတံၢ်နကမၤညီတုၤဖဲလဲၣ်နဒၣ်အံၤ တမ့ၢ်ဘၣ်အံၤ, ဖိဒိၣ်အံၤခဲန့ၣ်အံၤန့ၣ် တၢ်တနံၤညါအံၤန့ၣ် ဘီၣ်သိၣ်ဟဲလီၤအီၣ်ဝဲဒၣ်တံမဲာ်တလဲးတဝီန့ၣ် မုၢ်ဆါခီလံတၢ်ကံၤလီၤခဲကန့ၣ်, အဟဲအီၣ်ဝံၤဖဲမုၢ်ကကၢလီၤခဲန့ၣ်, မ့ၢ်ယကဘၣ်မၤဒ်လဲၣ်တၢ်အံၤ ယတယာ်တၢ်ခိၣ်တၢ်ခံတဘၣ်လၢၤဘၣ် ဘီၣ်သိၣ်ဒီးဟဲလီၤအီၣ်ညီမဲာ်တလဲးလၢမုၢ်ဆါခီလံတကံၤထံး, ဒီးဖဲန့ၣ်ဘျီဒီးမိၤဆိကၠီပှၢ်န့ၣ် ပှၢ်ဝဲတယာ်တၢ်တဘၣ်လၢၤဘၣ်နၤဒီးတၢ်အံၤ ဘျီဒုန့ၣ်ဒီး မ့မ့ၢ်ဖါတံၢ်လၢ အဝဲကျီၢ် လၢဘီၣ်သိၣ်အီၣ်သံကျီၢ်န့ၣ် အဒုးတဲ, ဒီးနတၢ်န့ၣ် ဘီၣ်သိၣ်ဟဲလီၤအီၣ်ညီနမဲာ်တလဲးဖဲမုၢ်ကလံၤတကံၤလၢ် အဝဲကဖါတံၢ်လၢ မဲာ်တလဲးကစၢ်တၢ်န့ၣ်, ဒီးမဲာ်တလဲးကစၢ်တၢ်ဟီဒုးဒီးတဲ, ဒီး ခဲန့ၣ်တလဲးလဲၣ်ဝဲက, ယမဲာ်တလဲးန့ၣ် ယပျၢ်လီၤဖဲယဒဲခီၣ်ထံးလဲၣ် ဘီၣ်သိၣ်ဟဲလီၤအီၣ်ဝဲဒၣ်ဖဲမုၢ်ကန့ၣ်, ဒီးမ့ၢ်ကဘၣ်မၤဒ်လဲၣ် ယဒုးဘီၣ်သိၣ်တဒုမ့ၢ်ဟဲလီၤအီၣ်ယမဲာ်တလဲး ယဒုးလၢာ်လီၤဝဲဒုး ဒီးဖဲန့ၣ်ဘျီဒုန့ၣ်ဒီး မဲာ်တလဲးကစၢ်ဖါတံၢ်တဂၤန့ၣ် ဟီဒုးတဲန့ၢ်မိၤဆိကၠီပှၢ်န့ၣ်, ပှၤဖိဒိၣ်ခွါဧၢ, ခဲန့ၣ်ဒုးမ့ၢ်သ့မ့ၢ်ဘၣ်ဒုးအဲၣ်ဒိးဃ့နၤတၢ်မၤစၢၤလၢ နကမၤစၢၤပှၤနၤတၢ်အံၤဒုး, လၢဘီၣ်သိၣ်တဒုဒုး ယယံၤဒုးတကဲထီၣ်လၢၤဘၣ် အဝဲဟးလူၤအ့ၣ်အီၣ်ဒၣ် ယယံၤဘၣ်ယိၣ်သးလၢကဟဲလီၤလူၤအ့ၣ်အီၣ်ဃုာ်ဒီးပှၤကညီခဲလၢာ် ဒီးဖဲန့ၣ်ဘျီဒုန့ၣ်ဒီး ပကတဲတုၤလၢမိၤဆိကၠီပှၢ်န့ၣ် ပှၤတဲဘၣ်ယၤန့ၣ် အဂၤတဂၤဂၤခံဂၤ ပကတဲလၢအဂီၢ်အဂၤအါဘျီဒီး အဝဲတဲ, မ့မ့ၢ်ကန့ၣ်န့ၣ် ယတလဲၤဃုခးအီၣ်ဒၣ်လၢပှၢ်ပူၤလၢၤဘၣ် ယကအိၣ်ခိးကွၢ်ဘၣ်လၢနသုတဲယၤတၢ်အိၣ်သးတခါ ထံၣ်ဘီၣ်သိၣ်တဒုန့ၣ် ယခိးကွၢ်ပၠးဝဲနီတထံၣ်မ့ၢ်ယဲ ဘျီဒုန့ၣ်ဒီး မိၤဆိကၠီပှၢ်ဟီဒုးတဲန့ၢ် မ့ၢ်ဖါတံၢ်ကျီၢ်ကစၢ်ဒီး မဲာ်တလဲးကစၢ်ခံဂၤန့ၣ်, အဝဲသုတၢ်အံၤမ့ၢ်ကဲန့ၣ် ဘီၣ်သိၣ်န့ၣ် အဟဲန့ၣ် အဟဲလၢအဆ့ၣ်အခါဖဲလဲၣ်. ဘျီဒုန့ၣ် ယလီၤဒုး မ့မ့ၢ်လၢမ့ၢ်ဖါတံၢ်လၢကျီၢ်ကစၢ်န့ၣ်ဒုးတဲ, မ့မ့ၢ်ဘီၣ်သိၣ်တဒုအံၤန့ၣ် အဟဲအါလၢမုၢ်နၤဟီလၢယအိၣ်န့ၣ် ဟဲဖီၣ်ကျီၢ်န့ၣ်, ဘၣ်ဒီးဒုးမုၢ်ဆါခီဒုး အကလဲၤဖီၣ်အီၣ်မဲာ်တလဲးလၢနအိၣ် မ့မ့ၢ်မုၢ်နၤဟီန့ၣ် ကဟဲဖီၣ်အီၣ်က့ၤကျီၢ်လၢယအိၣ်အဃိသတးန့ၣ် တနၤညါအံၤန့ၣ် အိၣ်ခိးအိၣ်ခိးကွၢ်ဖဲယဒဲး, ဘၣ်သ့ၣ်သ့ၣ် အကဟဲလၢယဒဲး ကဟဲဖီၣ်ကျီမုၢ်နၤန့ၣ်, ဘျီဒုန့ၣ်ဒီး ပကတဲ မိၤဆိကၠီပှၢ်တဲမ့မ့ၢ်ကန့ၣ်ဟီဒုန့ၣ်န့ၣ်, တနၤညါအံၤန့ၣ် ယကအိၣ်ခိးကွၢ်ဘၣ်ဖဲနကျီၢ်ယိာ်အံၤ, ဘျီဒုန့ၣ် ဘီၣ်သိၣ်တဒုန့ၣ် မ့ၢ်ဟဲန့ၣ် ယခိးကွၢ်ပၠးဝဲထံ ယခိးကွၢ်ပၠးဝဲတၢ်အိၣ်သး လဲၤတဘၣ်ဒီး ပခးမ့ၢ်ချုးဒီး ပကခးတဘျီဃီ, အဒိဒီး အမ့ၢ်တနၤညါဟီဒုန့ၣ် အမ့ၢ်တဟဲဘၣ်ဟီဒုန့ၣ်န့ၣ် ခိးကွၢ်လၢခဲမုၢ်ဆ့ၣ်မုၢ်ဆါခီဒီး ဒ်သိးမဲာ်တဲးလဲးကစၢ်တဲန့ၣ်မ့ၢ်ဧါ, တၢ်နတဲလၢဟဲလီၤအီၣ်မဲာ်တဲးလဲးလၢမုၢ်ဆါခီဒီးနတၢ်န့ၣ်ဟီ, မ့မ့ၢ်လၢတဂၤဟီဒု ဟဲဖီၣ်အီၣ်ကျီၢ်လၢမုၢ်နၤဟီနတၢ်, အဃိန့ၣ်ဒီး ဟီဒု မ့မ့ၢ်လၢနမဲာ်တဲးလဲးဟီဒု အဟဲလီၤဖီၣ်ဝဲဝံၤဖဲမုၢ်ကၢဒု ဆိကမိၣ်ဒုတဟဲလၢၤဘၣ်မး, ဘၣ်သ့ၣ်သ့ၣ်လၢမုၢ်နၤခီတနၤညါမး အကဟဲဖီၣ်ဝဲဒၣ်က့ၤကျီၢ်လံ, အဃိန့ၣ် ကအိၣ်ခိးဆိပာ်ဘၣ်ဖဲ ဘျီဒုန့ၣ်လီၤဒီး ပကတဲ မိၤဆိကၠီပှၢ်ဒုတဲန့ၢ်ဖါတံၢ်မဲာ်တဲးလဲးကစၢ်န့ၣ်, နဲဒၣ်န့ၣ် နကျိတအိၣ်နီခိၣ်ယၤ, နကျိမ့ၢ်အိၣ်ဒီးတနၤညါအံၤန့ၣ် နက့ၤဟံးန့ၢ်နကျိဒီး ပအိၣ်ခိးဘၣ်သကိးဖဲယၤ ဘီၣ်သိၣ်တဒုမ့ၢ်ဟဲပၢၢ်လီၤဒီး ပကွၢ်လၢတၢ်အိၣ်သးမ့ၢ်ဂ့ၤဒီး ပခးမ့ၢ်ချုးဒီးပခးသကိးယၤ, လၢဒီးဖါတံၢ်ကျီၢ်ကစၢ်နာ်က့ၤဒီးအကျိအိၣ်ယံၤ နဲဒီးနကျိမ့ၢ်အိၣ်ဒီးပအိၣ်ခိးသၢဂၤဒီး ဘၣ်သ့ၣ်သ့ၣ်ဒီးမ့ၢ်ကကိညၢ်တစဲးဧါမး ဒီးဖဲန့ၣ်ဘျီဒုန့ၣ်ဒီး ပကတဲ အဝဲသ့ၣ်တဲလီၤသး ဘၣ်နံၣ်ဘၣ်နၢ်လီၤဒု ဖါတံၢ်မဲာ်တဲးလဲးကစၢ်ဟီဒုဒီး တဲန့ၢ်မိၤဆိကၠီပှၢ်န့ၣ် မ့မ့ၢ်ကန့ၣ် ပကအိၣ်ခိးဘၣ်သကိးနီၢ်သၢဂၤဃူဃူဒံး, ယကက့ၤဟံးန့ၢ်ယကျိလၢယဒဲန့ၣ် မ့မ့ၢ်ယၤန့ၣ်ဘျီဒီး ပကတဲ မဲာ်တဲးလဲးကစၢ်န့ၣ်ဒီး က့ၤဟံးန့ၢ်ဝဲအကျိလၢဒဲန့ၣ်, က့ၤဟံးန့ၢ်ဝဲအကျိလၢဒဲဘျီဒုန့ၣ်န့ၣ်နီၤ, ဖဲန့ၣ်န့ၣ် ပကတဲ တုၤလၢက့ၤဟံးကျိလၢဒဲဝံၤလီၤဒီး အဝဲတစိၢ်ဖိလီၤဒုန့ၣ် အဝဲဟဲပၢၢ်လီၤလီၤ. အဝဲဟဲတုၤတၢ်ဘျီဒုန့ၣ်လီၤဒုန့ၣ်နီၤ တဖျဲယၤန့ၣ် မိၤဆိကၠီပှၢ်ဒီးဖါတံၢ်ကျီၢ်ကစၢ်ဒီးမဲာ်တဲးလဲးကစၢ်သၢဂၤန့ၣ် တဲလီၤသး တဟါညါအံၤဒု လၢ မုၢ်ဟါလီၤယဲၢ်ယီၤယဲၢ်ယီၤဒု ပကဘၣ်လဲၤထီၣ်အိၣ်ခိးဘီၣ်သိၣ်လၢသ့ၣ်ခံလီၤ. ပမ့ၢ်မၤလၢဟီၣ်ခိၣ်ဖျၢၣ်လိၤဒု တကဲလီၤဝဲတၢ်လၢဘီၣ်သိၣ်မ့ၢ်ဝဲတဲဝဲဒၣ် ပှၤဒၣ်န့ၣ်စုချ့ခီၣ်ချ့ အမ့ၢ်ဟဲဖီၣ်အီၣ်ကျီၢ်လၢမုၢ်နၤဟီန့ၣ် ပဝဲဒၣ်န့ၣ် ပကအိၣ်ခိးလၢသ့ၣ်ခံ, ပကအိၣ်ခိးလၢ အဝဲဒၣ်လၢသ့ၣ်ခံ လၢတဖုၣ်တထီဒ်သိးလၢပကတဲလၢ ဘီၣ်သိၣ်ထီၣ်တတုၤဘၣ်န့ၣ် မ့ၢ်ဘီၣ်သိၣ်ဖုထီၣ်တတုၤဘၣ်န့ၣ် ပကအိၣ်သ့ၣ်ထူၣ်တဂၤတခိၣ် ပတအိၣ်ဘူးလိာ်သးဘၣ်. ဒီးဖဲန့ၣ်ဘျီဒုန့ၣ်ဒီး ပကတဲ သုသ့ၣ်တဖၣ်န့ၣ်ဟီဒု ကတဲာ်ကတီၤလိာ်သးယါနီၤ. ပကတဲတုၤလၢမုၢ်ဘၣ်လီၤဒုဒီး ဖီလီၤမ့ၤဖီထံအီၣ်မ့ၤအီထံမတၤဝံၤလၢဘျီဒု သုသၢဂၤန့ၣ်နီၤ ဝံၤလီၤဒီးကျိဂၤခိၣ်ဂၤခိၣ် ဖဲန့ၣ်ဘျီန့ၣ်န့ၣ်နီၤ မိၤဆိကၠီပှၢ်ဒီး ဖါတံၢ်ကျီၢ်ကစၢ်ဒီးမဲာ်တဲးလဲးကစၢ်န့ၣ် သုသ့ၣ်လဲၤဝဲဒၣ်လၢကျီၢ်ကရၢလၢဘီၣ်သိၣ်ဟဲလီၤဖီၣ်ကျီၢ်လီၢ်န့ၣ်နီၤ. ဖဲန့ၣ်ဘျီန့ၣ်န့ၣ်နီၤ သုသၢဂၤန့ၣ်တဲလိာ်သး အဝဲဒု ပသၢဂၤဒု ပအိၣ်တပူၤဃီဒုတကဲလီၤဘၣ်နၤ မိၤဆိကၠီပှၢ်ဒုတဲန့ၢ်ဖါတံၢ်ခံဂၤန့ၣ် ပကဘၣ်အိၣ်တဂၤတတီၤ ခီပညီန့ၣ် ပမ့ၢ်အိၣ်တပူၤဃီဒုန့ၣ် ဘီၣ်သိၣ်မ့ၢ်ဟဲလံန့ၣ် ပှၤကကွၢ်ကးမးအဃိန့ၣ် ပကဘၣ်အိၣ်ခွဲးလိာ်သး ပကဘၣ်အိၣ်ဝးတရံးဝဲဒၣ်ဖဲကျီၢ်ကရၢ ကပီၤကပၤအံၤ ပကအိၣ်လၢသ့ၣ်ထူၣ်တဂၤတခိၣ် ပကထီၣ်အိၣ်လၢသ့ၣ်ခံလီၤဝဲတဲ. ဘၣ်မနုၤလဲၣ် ပမ့ၢ်အိၣ်လၢဟီၣ်ခိၣ်လိၤဟီဒုန့ၣ် အဝဲဒၣ်ဘီၣ်သိၣ်မ့ၢ်ဟဲန့ၣ်န့ၣ် ခဲမုၢ်ကကကွၢ်ကးန့ၢ်ပှၤ အဝဲပကအိၣ်လၢသ့ၣ်ခံ ပကထီၣ်အိၣ်ခိးဒၣ် ဘျီဒုန့ၣ်န့ၣ် ပကအိၣ်လၢသ့ၣ်ခံအီၤဒုဒီး ပကအိၣ်လၢတထီတလၢတဖုၣ်တလၢဘၣ်. ပကအိၣ်ဖဲဘၣ်ခိၣ်ဘၣ်ဒးဖဲဘီၣ်သိၣ်ဖုထီၣ်တတုၤဘၣ်န့ၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး သုသၢဂၤန့ၣ်တဲလိာ်သး ယၤန့ၣ်ဘျီဒီး နီၤလိာ်သးတၢ်လီၢ်လီၤဒု ထီၣ်အိၣ်ခိးဝဲဒၣ်လၢသ့ၣ်ခံန့ၣ်နီၤ. ဖဲယၤန့ၣ်န့ၣ်နီၤ ထီၣ်အိၣ်ဝဲဒၣ်လၢသ့ၣ်ခံလီၤ သုသ့ၣ်န့ၣ်ဟီဒု အိၣ်လိာ်သးတယံာ်တဘူးဘၣ် အိၣ်ဖဲတဲကၠိလိာ်သးဒၣ်ကသုဒံကသုဒံနၢ်ဟူနီၤ. ဖဲန့ၣ်ဘျီဒီးထီၣ်အိၣ်ဝဲ ပကတဲဘၣ်ဖဲမုၢ်ဟါလီၤခီ 6 နၣ်ရံၣ်ဘျဲၣ်ဘျဲၣ် 7 နၣ်ရံၣ်န့ၣ် ထီၣ်အိၣ်ခိးဘီၣ်သိၣ်လံနီၤ. မိၤဆိကၠီပှၢ်ဒီး ဖါတံၢ်ကျီၢ်ကစၢ်ဒီးမဲာ်တဲးလဲးကစၢ်န့ၣ် ထီၣ်အိၣ်ခိးလီၤဒု အိၣ်ခိးဝဲဒၣ်တုၤလၢမုၢ်နၤဟီ 9 နၣ်ရံၣ်ဘၣ်န့ၣ် ဘျီဒုန့ၣ်ဒီး ပကတဲတၢ် လၢပှၢ်ပူၤဟီဒုဒီး ပကတဲ ဘီၣ်သိၣ်မ့ၢ်ဟဲန့ၣ် နၢ်ဟူဝဲလီၤ. ဘၣ်မနုၤလဲၣ် ပကတဲသ့ၣ်လၣ်ဃ့လီၤမနုၤမတၤအိၣ်မး အသုတဲလိာ်သးသၢဂၤန့ၣ် အဝဲဒု ပမ့ၢ်နၢ်ဟူလၢ တၢ်ခီၣ်ယီၢ်လီၢ်ဟးသီၣ်ကြီကြီကြီဒု ဆံးထီၣ်မ့ၣ်အူအီၤဝဲန့ၣ်ဒု မ့ၢ်ထံၣ်ဘီၣ်သိၣ်ဒု နၤခးယၤခးလီၤဝဲန့ၣ်. ဘၣ်မနုၤလဲၣ်န့ၣ် ပှၤအံၤန့ၣ် မ့ၢ်ဟဲန့ၣ်န့ၣ် အခီၣ်ယီၢ်လီၢ်ကဘၣ်သီၣ်ခရဲးခရဲးခရဲး ဖဲန့ၣ်ဘျီဒုန့ၣ်ဒီး သုသၢဂၤန့ၣ် အိၣ်ခိးတုၤလၢ 9 နၣ်ရံၣ် နၣ်ရံၣ် 10 ခိၣ်ဃၢၤလီၤဒု မိၤဆိကၠီပှၢ်န့ၣ် တဲဘၣ်န့ၣ် ဖါတံၢ်ကျီၢ်ကစၢ်န့ၣ် ဒီးဖါတံၢ် နတၢ်အံၤ ဘီၣ်သိၣ်တဒုတၢ်ထံၣ်ပၢၢ်လီၤနၤထံၣ်လဲၣ်လဲၣ်, နတၢ်မ့ၢ်တဟဲလၢၤဘၣ်ဟီဧါ. လီၤဒု ဖါတံၢ်ကျီၢ်ကစၢ်ဒုတဲ အိၣ်ခိးကွၢ်ဒီးနီၢ်တစိၢ်ဖိဒီးသ့ၣ် ဘၣ်သ့ၣ်သ့ၣ်ဒုးကဟဲလီၤလၢဖးဖီမုၢ်တကွၢ်မုၢ်ဘၣ်လီၤ. ဘၣ်မနုၤလဲၣ်ဒၣ် အဝဲဟဲအီၣ်တၢ်လၢမုၢ်နၤဟီဒုး ယတနီၤပာ်သူၣ်ပာ်သးအံၤဘၣ် ဘၣ်လၢယမံယၤန့ၣ် ယတယာ်တဘၣ်ယဲ. ဖဲန့ၣ်ဒုးဒီး မိၤဆိကၠီပှၢ်တဲ အိၣ်ခိးပၠးကွၢ်ဒီးနီၢ်တစိၢ်ဖိဒီး မ့မ့ၢ်ယၤန့ၣ် ဘျီန့ၣ် အဝဲသ့ၣ်အိၣ်ခိးဒီး အိၣ်ခိး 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 တနၢ်ဟူတၢ်သီၣ်နီတမံၤဘၣ်နီၤ, တနၢ်ဟူတၢ်ဟဲသီၣ်နီတမံၤဘၣ်, တနၢ်ဟူကျီၢ်ကိးသီၣ်ဘၣ်နီၤ, တနၢ်ဟူကျီၢ်ခးပတ့ၤသီၣ်ဘၣ်. ဖဲန့ၣ်ဘျီဒုးန့ၣ် အိၣ်ဝဲတုၤလၢ 12 နၣ်ရံၣ်, အိၣ်တုၤလၢ 12 နၣ်ရံၣ်ဘျီဒုးန့ၣ်န့ၣ်နီၤ, ဘီၣ်သိၣ်ဒုးန့ၣ် ကလုၢ်ကိးသီၣ်ကၠိလၢယံၤနီၤ. ဘီၣ်သိၣ်ဒုးန့ၣ် ကလုၢ်ကိးသီၣ်ကၠိလၢယံၤလီၤဒုးန့ၣ်နီၤ, မိၤဆိကၠီပှၢ်နၢ်ဟူနၤ, မိၤဆိကၠီပှၢ်နၢ်ဟူလီၤဒုး မိၤဆိကၠီပှၢ်တဲန့ၣ် ဖါတံၢ်ကျီၢ်ကစၢ်န့ၣ်, ဝဲဖါတံၢ်, နနၢ်ဟူဧါ, လူကစၢၢ်ဝဲန့ၣ် ဘီၣ်သိၣ်ကလုၢ်ကိးသီၣ်တဒု, ဘျီဒုးန့ၣ် အဝဲသ့ၣ်ကနၣ်ကၠိဂီၤ, ဘၣ်ဒီးကဘၣ်မ့ၢ်ဘီၣ်သိၣ်တဒုန့ၣ်လီၤ. ဖဲန့ၣ်ဘျီဒုးန့ၣ်န့ၣ်နီၤ, မိၤဆိကၠီပှၢ်တဲအိၣ်ခိးကနၣ်ဝဲဒီးနီၢ်တတီၤဖိဒီး, ဘၣ်သ့ၣ်သ့ၣ်မ့ၢ်ကလုၢ်မ့ၢ်ဟဲသီၣ်ဘူးလီၤလံပာ်ဒုး, ခိၣ်တိၤကလိၤလံပာ်လီၤဘၣ်ဒီး, ဒီးဖဲန့ၣ်ဘျီဒုးန့ၣ်န့ၣ် ပကတဲ အသုသ့ၣ်သၢဂၤန့ၣ် အိၣ်ခိးကနၣ်, အိၣ်ခိးအိၣ်ခိးကနၣ်လီၤဒုးန့ၣ် ဘီၣ်သိၣ်တဒုန့ၣ် ကလုၢ်သီၣ်န့ၣ် ခိၣ်တိၤလိၤလီၤဒၣ်လၢအဝဲသ့ၣ်အိၣ်တပၤဃီနၤဧၢ. ဒီးဖဲန့ၣ်ဘျီဒုးန့ၣ်န့ၣ် မိၤဆိကၠီပှၢ်တဲအါဝဲဒုးတ့ၢ်အဘၣ်လံ, ဘီၣ်သိၣ်တဒုဒုးကဘၣ်မၤလီၤလၢပအိၣ်တပၤအံၤလီၤ. သကိးန့ၣ်သီၣ်လၢတဂ့ၤ. တကၠိဖိလီၤဒုး ဘီၣ်သိၣ်န့ၣ် ကလုၢ်သီၣ်ခိၣ်တိၤလိၤလၢဝဲသ့ၣ်အိၣ်လီၤဒုး ကလုၢ်လီၤမၢ်နီၤ. ကလုၢ်လီၤမၢ်လီၤဒုး ဝဲသ့ၣ်အိၣ်ခိးဒၣ်ဃဲ ဘၣ်သ့ၣ်သ့ၣ် ဘီၣ်သိၣ်တဒုအံၤဒုး ကဟဲလီၤဖီၣ်ဒၣ်ဖဲလီၤ, ဟဲလီၤခိၣ်တိၤမ့ၢ်လိၤလံတပၤဒုး ကလုၢ်တသီၣ်လၢၤဘၣ် မ့ၢ်ဟဲဖီၣ်အီၣ်ကျီၢ်ဒီး. ဒီးဖဲန့ၣ်ဘျီဒုးန့ၣ်န့ၣ်နီၤ ကဘၣ်ဒီးတုၤလၢ ဖးဖီမုၢ်လၢမုၢ်ဝါထီၣ် 3 နၣ်ရံၣ် 4 နၣ်ရံၣ်ခိၣ်ဃၢၤနီၤ မုၢ်ကဝါလီၤ. ကဘၣ်လၢ 3 နၣ်ရံၣ်ဘျဲၣ်ဘျဲၣ်န့ၣ် တကၠိဖိလီၤဒုးန့ၣ် တၢ်ဟဲသီၣ်ဃီၤဃာ်ဃီၤဃာ်နီၤ လၢတဃာ်လၢ်န့ၣ် ဘျီဒုးကလုၢ်လီၤဘှ့ၣ်, ဘျီဒုးန့ၣ် မိၤဆိကၠီပှၢ်န့ၣ် တဲန့ၢ် ဖါတံၢ်ကျီၢ်ကစၢ်န့ၣ်, ဖါတံၢ် ဖါတံၢ်, နနၢ်ဟူဧါ တၢ်ဟးသီၣ်တခါ, ဘၣ်သ့ၣ်သ့ၣ် ဘီၣ်သိၣ်ဘၣ်သ့ၣ်, တဲသ့ၣ်, ဘျီဒုး မ့မ့ၢ် မဲၢ်တလဲၤကစၢ်ဒုးတဲ, တဲဒၣ်ဒိၣ်ဒိၣ်တဂ့ၤ တဲဒၣ်ဒိၣ်ဒိၣ်တဂ့ၤ ဘီၣ်သိၣ်ကနၢ်ဟူဝဲဒၣ်, ဘျီဒုး ဝဲသ့ၣ်အိၣ်ခိး, ဘျီဒုးမိၤဆိကၠီပှၢ်ဒုးတဲ တဘၣ်လိၣ်ခးဒံးတဂ့ၤနီၤ, မ့ၢ်ဟဲသီၣ်တုၤလၢကျီၢ်အိၣ်မး မ့ၢ်ဖုးအ့ၣ်ကျီၢ်မး ပကလ့ထီၣ်မ့ၣ်အူလီၤဒီး ပမ့ၢ်ထံၣ်လီၤပခးတံၢ်ဖဲန့ၣ်. ဒီးဖဲန့ၣ်ဘျီဒုးန့ၣ်န့ၣ် တကၠိဖိလီၤဒုးန့ၣ် ဘီၣ်သိၣ်န့ၣ် ဟဲ မၤကၠီမကၠါန့ၣ် အကလုၢ် အခီၣ်ယီၢ်လီၤသီၣ်လီၤမၢ်တဂ့ၤအီၤ ကျီၢ်တပၣ်န့ၣ် ကိးဝဲဒၣ် ဘီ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  ကျီၢ်ကိးတဖိဒံအီၤ, မိၤဆိကၠီပှၢ်တဲ ဝ့ၢ်ဝ့ၢ်ဝ့ၢ် လ့ထီၣ်မ့ၣ်အူ, ဘျီန့ၣ်ဒီးနၤလ့ထီၣ်မ့ၣ်အူ ယၤလ့မ့ၣ်အူ လ့အီၣ်ကွၢ် အ့ၣ်ဘၣ်လၢဘီၣ်သိၣ်တဒု ဖုးအ့ၣ်ကျါဝဲဒၣ်ကျီၢ်ကိးန့ၣ်နီၤ. ဘျီဒီး မိၤဆိကၠီပှၢ်ဒုးတဲ ဝ့ၢ်ဘီၣ်သိၣ်အ့ၣ်ကျီၢ်ကိးလံ ဖဲန့ၣ်လီၤဒုးန့ၣ်ဒီး ကျီၢ်ကစၢ်တဲ ဝ့ၢ်ဝ့ၢ်ဝ့ၢ် လၢန့ၣ် ဘီၣ်သိၣ်အ့ၣ်ကျီၢ်ကိးလံ ဖဲန့ၣ်လီၤဒုးဒီး ဝဲသ့ၣ်ထုးလီၤဒၣ်မံလ့ဝဲလီၤ ဘၣ်လၢဘီၣ်သိၣ်လီၤဒုး ခးတံၢ်ဝဲဒၣ်ဘီၣ်သိၣ်တဒုနီၤ. နၤခးယၤခးဝဲန့ၣ်ဘျီဒုးဒီး ဘီၣ်သိၣ်တဒုန့ၣ် ပျၢ်က့ၤဝဲဒၣ်ကျီၢ်ကိးဘိနီၤ. ဘျီဒီးဘီၣ်သိၣ်တဒုန့ၣ် ကံၣ်တဖိဖုကီးလၢတဃာ်လၢ်န့ၣ်နီၤ. ဘၣ်ဒီးခးဝဲဒၣ်ဒီးတၢ်ဘၣ်တၢ်တသံတဝၢ်ဘၣ်နီၤ ဘီၣ်သိၣ်တဒုန့ၣ်. ဒီးဖဲန့ၣ်ဘျီဒုန့ၣ်နီၤ ဘျီဒုဒီးမိၤဆိကၠီပှၢ်တဲ အ့ၣ် ဘီၣ်သိၣ်တဒုဒိၣ်လံ ဘီၣ်သိၣ်တဒုတၢ်မ့ၢ်ဆံးကိးသးနၢ်တဒုဒီး ဘီၣ်သိၣ်တဒု ဘီၣ်သိၣ်ဖးတံၢ်ဖးရၣ်တဒုဒီး ဒီးယတတဲနၤ, ယတဲနၤန့ၣ် ဘီၣ်သိၣ်ဖးဒိၣ်တဒုညါ ကျီၢ်ကစၢ်န့ၣ် တဲဘၣ်န့ၣ်မိၤဆိကၠီပှၢ်န့ၣ်, အ့ၣ်ဒီးဘီၣ်သိၣ်တဒုခးတသံဘၣ် တၢ်မ့ၢ်ခးတၢ်ဘၣ်နုာ်တဂ့ၤဘၣ်. ဒီးဖဲန့ၣ်ဘျီဒုန့ၣ် မိၤဆိကၠီပှၢ်န့ၣ် တယာ်တၢ်တဘၣ်လၢၤဘၣ်. မ့မ့ၢ်ကျီၢ်ကစၢ်ဒုးတဲ လဲၤစံၣ်လီၤလူၤ လဲၤစံၣ်လီၤလူၤအီၤ. မိၤဆိကၠီပှၢ်တဲ အ့ၣ် နတဘၣ်လိၣ်စံၣ်လီၤလူၤတဂ့ၤ, မုၢ်တဝါလါတဝါ ဘီၣ်သိၣ်မ့ၢ်နဟးစံၣ်လီၤလူၤ တၢ်ဘၣ်ယိၣ်အိၣ်ဒိၣ်မး. မိၤဆိကၠီပှၢ်တဲ ပကလဲၤလူၤကွၢ်က့ၤလၢခဲမုၢ်ဆ့ၣ်ဂီၤခီမး. ဘျီန့ၣ်ဒီး သုတဲလီၤသးသၢဂၤန့ၣ် ဖဲညါဒုးစံၣ်လီၤဟီၣ်ခိၣ်လိၤတဘူၣ်နီတဂၤဘၣ် အဝဲဒုး ဒီးဖဲန့ၣ်ဘျီဒီး မ့မ့ၢ်လၢမိၤဆိကၠီပှၢ်ဒုးတဲ တဲန့ၢ်ဖါတံၢ် မဲာ်တဲးလဲးကစၢ်န့ၣ်, နဲဒၣ်နစံၣ်လီၤလၢဟီၣ်ခိၣ်လိၤတဂ့ၤဧါ, သုတဘၣ်လိၣ်စံၣ်လီၤဟီၣ်ခိၣ်လိၤနီတဂၤတဂ့ၤ, တၢ်လၢဘီၣ်သိၣ်အံၤန့ၣ် အဒ့ၣ်ဘၣ်ကျိ အဒ့ၣ်ဒူလီၢ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် မိၤဆိကၠီပှၢ်ဒီး ဖါတံၢ်မဲာ်တဲးလဲးကစၢ်ဒီးကျီၢ်ကစၢ်န့ၣ် သုသ့ၣ်တစံၣ်လီၤလၢဟီၣ်ခိၣ်လိၤနီတဂၤလၢၤဘၣ်နီၤ. အဝဲသ့ၣ်အိၣ်ဝဲဖဲသ့ၣ်ခံန့ၣ်လီၤ. ဒီးအဝဲသ့ၣ်အိၣ်ဝဲဖဲသ့ၣ်ခံန့ၣ်လီၤဒီး ပကတဲအိၣ်ဝဲတုၤလၢမုၢ်ဝါထါနီၤ ဖဲန့ၣ်နီၤ. တုၤလၢမုၢ်ဝါထါဘျီဒုန့ၣ်န့ၣ်နီၤ သုသၢဂၤန့ၣ် ဟဲက့ၤစံၣ်လီၤက့ၤလၢဟီၣ်ခိၣ်လိၤနၤဧၢနီၤ, ဟဲက့ၤစံၣ်လီၤကွၢ်ဝဲဒၣ်ဝဲဒၣ်လၢ ဘီၣ်သိၣ်အ့ၣ်အကျီၢ်တဒုန့ၣ်နီၤ. အဝဲသ့ၣ်လဲၤဃီၤကွၢ်ဝဲဒၣ်ဘီၣ်သိၣ်အ့ၣ်အကျီၢ်တဒုန့ၣ်န့ၣ်နီၤ, ကျီၢ်ဖါတဒုန့ၣ်န့ၣ် အကိာ်ဘိန့ၣ် ပကတဲအိၣ်ဒီးဘီၣ်သိၣ်အမဲာ်လီၢ်နီၤ. သနာ်က့သ့ၣ်ဟီဒု ဖါတံၢ်ကျီၢ်ကစၢ်ဟီဒု ကွၢ်အကျီၢ်တဒုန့ၣ်ဟီဒုန့ၣ် ဘီၣ်သိၣ်အ့ၣ်အီၤဒု ဃုမၤသးဒီး ပကတဲ တမ့ၢ်ဘၣ်ဒိနးနးကလဲာ်ယံဘၣ်အဃိသတးန့ၣ်ဒီး အကျီၢ်န့ၣ်တသံဘၣ်မး ပမ့ၢ်တဲန့ၣ်နီၤ တၢ်ဆိၣ်ဂ့ၤဆိၣ်ဝါလီၤ. နာ်က့သ့ၣ်ဟီဒုန့ၣ် မိၤဆိကၠီပှၢ်ဟီဒု တဲန့ၢ်ဖါတံၢ်မဲာ်တဲးလဲးကစၢ်ဒီးကျီၢ်ကစၢ်ခံဂၤန့ၣ် ဘၣ်ဒီးဒုးဘီၣ်သိၣ်ခံဒုဒု ပကဘၣ်လဲၤလူၤအီၤန့ၣ်နီၤ, ပကဘၣ်လဲၤလူၤဃုတုၤဘၣ်လီၤ. ဘၣ်မနုၤဃိလဲၣ် ပခးအီၤဘၣ်ဒိလံအဃိသတးန့ၣ် ပှၤဒုးဘၣ်သ့ၣ်သ့ၣ်ဒုးအစံၣ်တယံၤလၢၤဘၣ်. ဘၣ်သ့ၣ်သ့ၣ်ခးစံၣ်သံတီၢ်က့ၤလၢတၢ်ခဲကျါလီၤ ပကဘၣ်လူၤက့ၤအီၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖါတံၢ်ကျီၢ်ကစၢ်ဟီဒု တဲန့ၢ်မိၤဆိကၠီပှၢ်န့ၣ် ဘၣ်ဒီးဒုးအံၤ ပခးအသွံၣ်လီၤလူလီၢ်အိၣ်ဒီး ပကလူၤပိာ်ဝဲအသွံၣ်ကျိၤလီၢ်အံၤ ဘၣ်သ့ၣ်သ့ၣ်ပှၤအံၤဒုး ကက့ၤစံၣ်တုၤဖဲလဲၣ်ဖဲလဲၣ်ဒုး ပတသ့ၣ်ညါဘၣ်. သနာ်က့သ့ၣ်ဒုး စံၣ်တယံၤလၢၤဘၣ်. ဘၣ်မနုၤဃိလဲၣ် ပခးန့ၣ် ဘၣ်တဘျုးထံၣ်ညါဒီး အဝဲဒၣ် ဘၣ်သ့ၣ်သ့ၣ်အစံၣ်ဒုး ပမ့ၢ်ပိာ်က့ၤအသွံၣ်ကျိၤဝဲဒုး ပကတိၤ ဖဲန့ၣ်ဘျီဒုန့ၣ်န့ၣ် မိၤဆိကၠီပှၢ်ဒီး ဖါတံၢ်ကျီၢ်ကစၢ်ဒီးမဲာ်တဲးလဲးကစၢ်သၢဂၤန့ၣ် တဲလိာ်သးဘၣ်နၢ်ဘၣ်နၢ်လီၤဒုး ကၠီလီၤဒီးကျိဂၤခိၣ်ဂၤခိၣ်လီၤ လူၤပိာ်ဝဲဒၣ်ဘီၣ်သိၣ်တဒုန့ၣ် အသွံၣ်ကျိၤလီၢ်န့ၣ်နီၤ. ဘျီညါလီၤ ဖဲညါန့ၣ်လူၤလီၤ လူၤပိာ်ဝဲဒၣ်သွံၣ်ကျိၤန့ၣ် တဆီတဆီတဆီ လူၤလူၤလူၤဝဲဒၣ်ဘျီဒုး ပကတဲ အဝဲဒၣ် မ့မ့ၢ် မိၤဆိကၠီပှၢ်န့ၣ် တဲဘၣ်န့ၢ်ဖါတံၢ် အဝဲဒၣ်ကျီၢ်ကစၢ်ဒီးမဲာ်တဲးလဲးကစၢ်န့ၣ် နၤ တၢ်ဝဲဒုး ပဟဲလူၤဘီၣ်သိၣ်ဒုး ဘၣ်မၤမ့ၢ်မူနီၢ်နီၤ ဘၣ်ပလီၢ်သးမ့ၢ်မူနီၢ်နၤဧၢ. ဘၣ်မနုၤဃိလဲၣ် အကဲဝဲဒၣ်တၢ်လၢ ဘီၣ်သိၣ်အံၤအဘၣ်ဒိကျိလံယါအံၤန့ၣ် ပတဲလီၤတံၢ်တဘၣ်ဘၣ် ဘၣ်သ့ၣ်သ့ၣ်ပှၤအံၤဒုး မ့ၢ်ဒူဒူထီၣ်သ့, ပဟဲလူၤဝဲဒၣ်အံၤ ဘၣ်သ့ၣ်သ့ၣ် အဝဲဒၣ်မ့ၢ်အိၣ်ဖုးတၢ်ကပိာ်ကပၤ ပမ့ၢ်တပလီၢ်သူၣ်ပလီၢ်သးမူနီၢ်ဘၣ်ဒုး ကဘျးက့ၤလၢပှၤမး အဃိသတးန့ၣ် မၤမ့ၢ်မူနီၢ်, ဘၣ်ကွၢ်မ့ၢ်မူနီၢ်ကပိာ်ကပၤ, ကၠီဒီးကျိနာ်က့သ့ၣ်ဒီးဆဲးထီၣ်ဃာ်ကျိ ကွၢ်မ့ၢ်လီၤတံၢ်လီၤဆဲး. ဖဲန့ၣ်ဘျီန့ၣ် အဝဲသ့ၣ်လူၤပိာ်ဝဲဒၣ်ဘီၣ်သိၣ်အသွံၣ်လီၤကၠီၤလီၢ်န့ၣ်လီၤ. အဝဲသ့ၣ်လူၤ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 ဝဲဒၣ်ဘျီဒုန့ၣ် မိၤဆိကၠီပှၢ်ထံၣ်လၢဘီၣ်သိၣ်န့ၣ် အဆူၣ်လီၤထဲးလီၢ်နၤ ဖဲန့ၣ် ဘျီဒုန့ၣ်န့ၣ် ထံၣ်ဝဲဒၣ်လၢဆူၣ်လီၤထဲးလီၢ်ဘျီဒု မိၤဆိကၠီပှၢ်တဲန့ၢ် ဖါတံၢ်ခံဂၤန့ၣ် ဝ့ၢ် တၢ်အံၤဒုး ဘၣ်ဒီးဒုး ဘီၣ်သိၣ်တဒုဒုးစံၣ်တယံၤလၢၤဘၣ်နၤ, တၢ်တီၤအံၤထံၣ်လၢအဆူၣ်လီၤထဲးအီၤဒီး ဘၣ်သ့ၣ်သ့ၣ်ဒုး အဆူၣ်လီၤထဲးဒုး ကအိၣ်ဖဲအံၤလီၤဝဲဒုး ကအိၣ်တဘူးတယံၤဖဲလီၤ. ဘျီဒုန့ၣ် အဝဲသ့ၣ်စဲးလူၤပိာ်ဝဲဒၣ်သွံၣ်ကျိဒီး လူၤလူၤလဲၤလူၤကွၢ်ပိာ်ပိာ်ဝဲဒၣ်ဘျီဒုန့ၣ်န့ၣ်နီၤ ထံၣ်ဝဲဒၣ်လၢအသွံၣ်ကိၣ်လိၣ်လီၤလီၢ်နၤ, ထံၣ်ဝဲဒၣ်လၢအသွံၣ်ကိၣ်လိၣ်လီၤလီၢ်ဘျီဒုး မိၤဆိကၠီပှၢ်တဲအါ တၢ်အံၤဒုး တုၤလၢအသွံၣ်ကိၣ်လိၣ်လီၤလီၢ်ဖဲဒုး ပှၤဒုးကဘၣ်အိၣ်ဘူးဖဲအံၤတဘူးတယံၤလီၤ ဝဲဒုး မၤမ့ၢ်မူနီၢ် တဲန့ၢ်ဖါတံၢ်ခံဂၤန့ၣ် ကွၢ်ထးခိၣ်ထးဃၢၤမ့ၢ်မူနီၢ် ကွၢ်ပၠးဝဲတထံၣ် ဒီးဖဲန့ၣ်ဘျီဒုန့ၣ်န့ၣ် မိၤဆိကၠီပှၢ်ဒီး ဖါတံၢ်ခံဂၤန့ၣ် အိၣ်ကနၣ်တစိၢ်ဖိဘျီဒုန့ၣ်နီၤ ထိၣ်သ့ၣ်တဖၣ်န့ၣ် ယူၤလီၢ်သီၣ်ဝါတဂီၢ်နီၤ, တစိၢ်ဖိဘျီဒုန့ၣ်န့ၣ်နီၤ ပကတဲ ဆၣ်ဖိကီၢ်ဖိသ့ၣ်မနၤ ပကတဲစံၣ်ကိးသီၣ်ခွါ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 နီၤ, ဒီးဖဲန့ၣ်ဘျီဒုန့ၣ် မိၤဆိကၠီပှၢ်ဒီး ဖါတံၢ်ခံဂၤန့ၣ်န့ၣ် အဝဲသ့ၣ်တဲလီၤသး ဝ့ၢ် တၢ်အံၤဒုး ဘူးလီၤဒီး ဘီၣ်သိၣ်အိၣ်တၢ်လီၢ်လံဧါသၢ ဘၣ်အိၣ်ပလီၢ်သးစဲးဖိဧါသၢ ဘၣ်စံၣ်ထီၣ်အိၣ်လၢသ့ၣ်ခံဧါ. ဒီးဖဲန့ၣ်ဘျီဒုန့ၣ်န့ၣ် တစိၢ်ဖိန့ၣ် ဟဲက့ၤစံၣ်ထီၣ်ဒီးလၢမဲာ်တဲးလဲးတဒုဧါဒီး ဖဲလီၤဒုး မိၤဆိကၠီပှၢ် ထံၣ်လၢမဲာ်တဲးလဲးဖိဒုး ဟဲက့ၤထီၣ်စံၣ်ဖျိအီၤ အဝဲသ့ၣ်ဖုဆဲးဖိဝ့ၢ်ဒီး တၢ်အံၤဆိကမိၣ်သးမ့ၢ်လၢဘီၣ်သိၣ်ဧါ ဆိကမိၣ်ဟဲက့ၤ. ဒီးဖဲန့ၣ်ဘျီဒုန့ၣ်လီၤဒီး အိၣ်ဝဲသ့ၣ်တဲဒၣ် အဘီၣ်သိၣ်တဒုဒုး ကဘၣ်အိၣ်ဘူးဖဲတၢ်ခိၣ်တၢ်ဃၢၤတီၤအံၤလီၤနၤ အဝဲသ့ၣ်တဲလီၤသးသၢဂၤန့ၣ်. ဒီးဖဲန့ၣ်ဘျီဒုန့ၣ် လၢသုသ့ၣ်တဲဒၣ် ဖၢမုၢ်န့ၣ်ဒီး ဘီၣ်သိၣ်တဒုန့ၣ် အိၣ်လၢတဃာ်လၢ်န့ၣ် ဟဲစံၣ်တဖိတၢ်ဖုတဲာ်ဝဲဒၣ် အဝဲဒၣ်မဲာ်တဲးလဲး ဖါတံၢ်မဲာ်တဲးလဲးကစၢ်န့ၣ်နီၤ. ဖုတဲာ်ဝဲဒၣ်ဖါတံၢ်မဲာ်တဲးလဲးက ဖါတံၢ်မဲာ်တဲးလဲးကစၢ်ဒီး ကိးပသူထံၣ်ဃီ အ့ ဘီၣ်သိၣ်ဟဲဖုတဲာ်အလံ ဝဲတဲဒၣ်လီၤဒုန့ၣ် မိၤဆိကၠီပှၢ်တဲဝ့ၢ်ဘီၣ်သိၣ်ဒီးတဲ ဒီးမိၤဆိကၠီပှၢ်န့ၣ် ထၢကျိခးတံၢ်မဲာ်တဲးလဲးဖဲ ခးတံၢ်ဒီးဝဲဒၣ်ဘီၣ်သိၣ်ဖဲန့ၣ်ထံၣ်ဒီးနီၤ. ခးတံၢ်ဒီးဘီၣ်သိၣ်ဖါဒုန့ၣ် ဖဲန့ၣ်ထံၣ်ဒီးလီၤ ဘီၣ်သိၣ်ဖါဒုန့ၣ် ရ့ကွံာ်ဒီးဖဲန့ၣ်နီၤ. ဖဲလီၤဒီး မ့မ့ၢ်ဖါတံၢ်မဲာ်တဲးလဲးကစၢ်ဒုး အိၣ်ဆၢထၢၣ်ဒၣ်ကပျၢ်ကယၢ်ဒီး ထၢဒီးကျိလီၤဒီး ခးတံၢ်လီၤဒီးဘီၣ်သိၣ်ဒုန့ၣ် ဖဲန့ၣ်ထံၣ်ဒီး ဖဲယၤကွၢ်ဒီးမုာ်ဧါ ဘီၣ်သိၣ်တဒု နအိၣ်မုာ်ညီဝဲတဲ. ဒီးဖဲလီၤဒီး မိၤဆိကၠီပှၢ်ဒုးစံးဝဲဒၣ် ဖါတံၢ်မဲာ်တဲးလဲးန့ၣ် မဲာ်တဲးလဲးကစၢ်န့ၣ် ဒီးဖါတံၢ်ကၢ်လီၤနတၢ်န့ၣ် တၢ်အိၣ်သးဂ့ၤဧါ, မ့ၢ်ဘီၣ်သိၣ်အ့ၣ်နၤချုးညီ တဲ တဘၣ်နီတမံၤတဝၢ်ဘၣ် အ့ၣ်ယၤတချုးတဝၢ်ဘၣ်. ဒီး မိၤဆိကၠီပှၢ်ဒုးလဲၤကွၢ်ဃီၤဝဲဒၣ်ဘီၣ်သိၣ်တဒုန့ၣ်, ကွၢ်ဃီၤဝဲဒၣ်လီၤ ဘီၣ်သိၣ်တဒုန့ၣ် အိၣ်ဝဲထဲသ့ၣ်အဝဲသ့ၣ်ခးဝဲဒၣ်ဘၣ်အလီၢ်နီၤ, ပကတဲခးဝဲဒၣ်ဘၣ်အခိၣ်သၣ်ဃံတနီၤ အကပၤတနီၤ အစုတနီၤ အခီၣ်တနီၤ တၢ်အဝဲသ့ၣ်ခးပာ်ဝဲဒၣ်လၢ အဝဲသ့ၣ်ခိးခးဝဲလၢ ပကတဲလၢမုၢ်တချုးဝါဘၣ်န့ၣ် လၢအတၢ်လဲၤဖီၣ်အကျီၢ်န့ၣ် ခးဝဲဒၣ်ဖဲန့ၣ် အတၢ်ဘၣ်အိၣ်ယဲၢ်ထံၣ်ဃုထံၣ်ညါ, ဘျီဒီးဖဲန့ၣ်ဒီးဟဲဖုတဲာ်ဒီး ဖါတံၢ်မဲာ်တဲးလဲးကစၢ်လီၤ မိၤဆိခးတံၢ်ဒီးဖဲန့ၣ်တထံၣ်ဒီး ဘျီဒီးမဲာ်တဲးလဲးဖါတံၢ်ကစၢ်ရၣ်ခးတံၢ်ဒီးဖဲန့ၣ်လီၤ ပကတဲဘီၣ်သိၣ်တဒုန့ၣ်န့ၣ် ဘၣ်ထံၣ်အါလီၤန့ၣ်သံလီၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ် မိၤဆိကၠီပှၢ်န့ၣ် တဲဘၣ်န့ၢ်ဖါတံၢ်ခံဂၤန့ၣ်, ဘၣ်ဒီးဒုး ဘီၣ်သိၣ်လၢဟဲအီၣ်နမဲာ်တဲးလဲးဒီး ဟဲအီၣ်နသုကျီၢ်န့ၣ်ဒုး ကမ့ၢ်တၢ်တဒုလီၤ, ဘီၣ်သိၣ်လၢအဂၤတဒုတအိၣ်နီတဒုလၢၤဘၣ်. ဘီၣ်သိၣ်လၢအဂၤဒုတအိၣ်နီတဒုလၢၤဘၣ်, ဘၣ်ဒီး မ့မ့ၢ်လၢဖါတံၢ်ကျီၢ်ကစၢ်န့ၣ်တဲ, မ့ၢ်အိၣ်ကအိၣ်တၢ်တဒုလီၤ. ဒီးဖဲန့ၣ်ဘျီဒုန့ၣ်န့ၣ် သုတဲလိာ်သးသၢဂၤန့ၣ် ပှၤ ဘီၣ်သိၣ်တဒုဒု ပမ့ၢ်ဘၣ်က့ၤကၠီၤသၢဂၤဒု ဘၣ်တယီၤနၤ, ဘၣ်ဒီးဒု ပက့ၤကၠီၤသၢဂၤဒု ဘၣ်ကန့ၢ်ဧါ တဲလိာ်သးသၢဂၤန့ၣ်. ဒီးမိၤဆိကၠီပှၢ်တဲ မ့ၢ်က့ၤကၠီၤဘၣ်ဘၣ်မိၢ်မိၢ်နီၢ်နီၢ်ဒု မ့ၢ်ဃုကျီန့ၢ်ဝၣ်စၢၤလီၤဒီးပျံၤမိၢ်မိၢ်နီၢ်နီၢ်ဒု ပက့ၤယီၤကန့ၢ်ဧါသၢ. ဒီးမိၤဆိကၠီပှၢ်ဒုတဲ မ့မ့ၢ်ကန့ၣ်ဒီး လူၤကျီန့ၢ်ဝၣ်ယါ, ပကက့ၤလီၤယီၤလၢသဝီပူၤလီၤဒီး ပက့ၤကၠီၤလၢသဝီသးပှၢ်အိၣ်လၢဒူဖိသဝီဖိဒီး မ့ၢ်ပှၤလၢတထံၣ်ဘၣ်ဘီၣ်သိၣ်နီၢ်ခဲနီၢ်ခီၣ်ဘၣ်သ့ၣ်တဖၣ်ဒီး ပက့ၤနဲၣ်ပၠးဝဲသ့ၣ်မး, ဒီးတၢ်လၢဘီၣ်သိၣ်အံၤဒီး ပှၤတဲဝဲဒၣ် ဘီၣ်သိၣ်နီၢ်ဆူၣ်ဧါ ဘီၣ်သိၣ်ဃံဧါ ဘီၣ်သိၣ်ဘ့ၣ်ဧါ တၢ်လၢဘီၣ်သိၣ်အံၤ အဂ့ၤကသံၣ်တဘျုးမံၤတဘျုးကလုာ်ညါ အဃိသတးန့ၣ်ဒီး ပကက့ၤကၠီၤလၢသဝီပူၤမး. ဒီးဖဲန့ၣ်ဘျီဒီး မိၤဆိကၠီပှၢ်ဒုတဲ တဘၣ်လိၣ်မၤယံာ်မၤနီၢ်လိာ်သးဘၣ်, ပကလူၤဃုကျီန့ၢ်ဝၣ်တဘိဒီး ပကက့ၤလီၤယီၤကၢလိၤလီၤ. ဒီးဖဲန့ၣ်ဘျီဒီး မ့မ့ၢ်လၢ အဝဲဒၣ်ဖါတံၢ်ကျီၢ်ကစၢ်တဲဒီး နဒၣ်အံၤမ့ၢ်အသံဂ့ၤယၤ, ခဲမုၢ်ကသံမ့ၢ်တမူနီၢ်ဘၣ်ဒီး ပကွၢ်ကးလၢနဒၣ်. ဒီးမိၤဆိကၠီပှၢ်တဲဒီး ခးတံၢ်တဘျုးထံၣ်လံ နကွၢ်ဝဲမး ယတကသူကသါလဲၣ် သွံၣ်လီၤပှီၤယုၢ်ဒီးနဒၣ်, ကဘၣ်သံတၢ်တသံဘၣ်ဒီးအိၣ်ဝဲကဲဝဲလဲၣ်. ဒီးဖဲန့ၣ်ဘျီဒီး ပကတဲမိၤဆိကၠီပှၢ်ဒီးဖါတံၢ်သၢဂၤန့ၣ်ဒီး ကျီန့ၢ်သ့ၣ်ဝၣ်ဖးဒိၣ်တဘိလီၤဒီး ကၢလီၤဝဲဒၣ်ဒီးပျံၤမိၢ်မိၢ်နီၢ်နီၢ်ဘျီဒီး ဖီၣ်ကၢလီၤဝဲဒၣ်ဘီၣ်သိၣ်တဒုန့ၣ် လၢစုခံခီန့ၣ် ကၢလီၤဝဲဒၣ်ဒီးသ့ၣ်တကုာ်န့ၣ်, ဘျီဒီးကၢလီၤဒီးဝဲဒၣ်ခီၣ်လီၤဒီး ပကတဲ တဖျဲညါန့ၣ် ဝံလီၢ်ကျိ တဂၤလၢကျိလီၢ်ခံလီၤဒီး ယီၤလီၤဒီးဘီၣ်သိၣ်တဒုဘျီ က့ၤလီၤကၠီၤဝဲဒၣ်လၢသဝီပူၤန့ၣ်နီၤ. ဒီးဖဲညါန့ၣ်လီၤဒီး အဝဲသ့ၣ်ယီၤလီၤဒီသကိးသၢဂၤန့ၣ် ယီၤလီၤဝဲဒၣ်ဘီၣ်သိၣ်တဒုန့ၣ်ဘျီဒီး က့ၤဝဲလၢသဝီပူၤ က့ၤက့ၤက့ၤတုၤ က့ၤတုၤဃီၤဝဲဒၣ်လၢသဝီခိၣ်ထီၣ်လီၤဒီး ဝၤထံၣ်ဝဲသ့ၣ်လီၤ ဝၤကး ဝ့ၢ် ဝၤတဲ မိၤဆိကၠီပှၢ်ဒီး အသကိးခံဂၤဟဲက့ၤယီၤလၢဘီၣ်သိၣ်တဒုအီၤမး ဝၤတဲ. ဝ့ၢ် ပှၤဖိဒံဖိသၣ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢမိၤဆိကၠီပှၢ်ဒီးသကိးဟဲက့ၤယီၤဘီၣ်သိၣ်ဖးဒိၣ်တဒုလီၤ က့ၤစံၣ်လၢကျဲန့ၣ် က့ၤတဲဘၣ်ဝၤကညီ, ဝ့ၢ် ဝၤဟဲက့ၤယီၤဘီၣ်သိၣ် ဝၤဟဲက့ၤယီၤဘီၣ်သိၣ်နီၤ. ဝ့ၢ် တဖျဲန့ၣ် ဒူဖိသဝီဖိသ့ၣ်တဖၣ်န့ၣ် ထံၣ်ဝဲဒၣ်လၢဝၤဟဲက့ၤယီၤဘီၣ်သိၣ်လီၤ အဝဲသ့ၣ်န့ၣ် လီၤကမၢကမၣ်ဖုးဘၣ်သးနၤနီၤ. တၢ်အံၤဒီးကွၢ်ဝဲဒၣ်တထံၣ်ဘၣ်ဘီၣ်သိၣ်နီၢ်ခဲနီၢ်ခီၣ်ဒီး ပှၤတကျါလဲၤခးန့ၢ်ဒီးဘီၣ်သိၣ်ဖဲလဲၣ်နီၤ. ဘျီဒုန့ၣ်လီၤဒီး ဝၤစံးဝဲသ့ၣ်ဒီး သုကလဲၤယီၤဘီၣ်သိၣ်တဒုဖဲလဲၣ်. မိၤဆိကၠီပှၢ်တဲတၢ်အံၤဒု ဘၣ်လဲၤယီၤဃီၤလၢ သဝီသးပှၢ်ဟံၣ်ဧါသၢ, ဘၣ်လဲၤတဲသကိးဒီးသဝီသးပှၢ်တဘျီ မ့ၢ်ဘီၣ်သိၣ်တဒု မ့ၢ်ဝဲကမၤကလဲၤကလီၤမး. ဒီးဖဲန့ၣ်ဘျီဒီး မိၤဆိကၠီပှၢ်ဒီးဒီသကိးခံဂၤသၢဂၤန့ၣ်ဒီး ဖါတံၢ်ကျီၢ်ကစၢ်ဒီးမဲာ်တဲးလဲးကစၢ်န့ၣ် လဲၤယီၤဃီၤဝဲဒၣ်ဘီၣ်သိၣ်ဒုန့ၣ်လၢသဝီသးပှၢ်ဟံၣ်န့ၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး လဲၤယီၤတဝဲလၢသဝီသးပှၢ်ဟံၣ်ဘျီဒု လဲၤကိးဝဲဒၣ် ဝ့ၢ်သဝီသးပှၢ်, ဝ့ၢ်သဝီသးပှၢ်. ဘျီဒုန့ၣ်ဒီး သဝီသးပှၢ်တအိၣ်ဘၣ်ဝဲဒၣ်, အိၣ်လၢအမါဟီဒီး, ဘျီဒုန့ၣ်ကိးဝဲဒၣ် ဝ့ၢ်မုၢ်ဂၤ, ဝ့ၢ်မုၢ်ဂၤ, မၤမနုၤလီၤ. ဘျီမုၢ်ဂၤတဲ မၤနီတမံၤဧါ, အိၣ်ကၢအံၤ. ဘျီန့ၣ် မုၢ်ဂၤစံးတၢ်လၢအိၣ်မံၤမံၤအီၤ, မုၢ်ဂၤတၢ်အိၣ်လၢဟံၣ်လီၢ်ခံဖီဒၣ်နီၤ သဝီသးပှၢ်အမါ. ဒီးမိၤဆိကၠီပှၢ်တဲဒီး တၢ်လိၣ်တၢ်လဲၤဒုအိၣ်နီတမံၤဝဲလဲၣ်, မ့ၢ်သ့မ့ၢ်ဘၣ်သု ဘၣ်သးထံၣ်သးသဝီသးပှၢ်တဘျီမး တၢ်တနံၤညါ. ဒီးဖဲန့ၣ်ဘျီဒုန့ၣ်ဒီး ပကတဲ သဝီသးပှၢ်မါဟဲထီၣ်လီၤဒု ထံၣ်ဝဲဒၣ်လၢပှၤဟဲယီၤဘီၣ်သိၣ်တဒု, ဝ့ၢ် ဒီးသုလဲၤန့ၢ်ညီဘီၣ်သိၣ်တဒုအံၤဖဲလဲၣ်, သုလဲၤခးန့ၢ်ညီဖဲလဲၣ် သုတၢ်အံၤ, ကစၢ်ဘီကျီသုဘီၣ်သိၣ်တဒုတၢ်ပြံသၣ်နၤဒၣ်မး. ဒီးဖဲန့ၣ်ဘျီဒုန့ၣ်ဒီး မိၤဆိကၠီပှၢ်တဲ ခဲန့ၣ်န့ၣ်ဘၣ်သးထံၣ်သးလၢသဝီသးပှၢ်ဝဲ ဘၣ်တဲအါဒီးသဝီသးပှၢ်တစဲး. ဖဲညါန့ၣ်ဘျီဒီး မ့မ့ၢ်ကၢအံၤဒီး ယကမၢဖိခွါလဲၤကိးန့ၢ်နၤသ့ ဖဲမုၢ်ကလဲၤလၢသဝီပူၤမး. ဖဲန့ၣ်ဘျီဒီး သဝီသးပှၢ်မါန့ၣ်ဒီး မၢလီၤဝဲဒၣ်ဖိခွါလဲၤကိးက့ၤဝဲဒၣ်အပၢ်န့ၣ်နီၤ. ဒီးဖိခွါလဲၤကိးအပၢ်လီၤဒီး သဝီသးပှၢ်န့ၣ် ဟဲက့ၤတုၤလီၤဒီး ဟဲက့ၤလီၤဒီး ကွၢ်ဝဲလၢဟံၣ်မဲာ်ညါဒီး ထံၣ်ဝဲဒၣ်လၢပှၤပာ်လီၤဘီၣ်သိၣ်တဒု. ဒီးသဝီသးပှၢ်တဲ ဒီး ဆံးလီၤနသုတၢ်အံၤ နသုမၤညါလီၤဒီး ဘီၣ်သိၣ်ဖးဒိၣ်တဒု သုလဲၤန့ၢ်ညီဖဲလဲၣ်. ဒီးမိၤဆိကၠီပှၢ်ဒုတဲ တမ့ၢ်ဘၣ် ဖဲမုၢ်ဂၢၢ်န့ၣ် ပူၤကွံာ်မနၤဂၢၢ်န့ၣ်ဒီး ယလဲၤထီၣ်လၢပှၢ်ပူၤဒီး ယတိၢ်လိာ်သးဒီးဖါတံၢ်ခံဂၤဒီး အတဲပၠးဘၣ်ယၤလၢတၢ်ဂ့ၢ်တၢ်ကျိၤလၢဘီၣ်သိၣ်ဟဲအီၣ်အကျီၢ်ဧါ မ့ၢ်ဘီၣ်သိၣ်ဟဲအီၣ်အမဲာ်တလဲၤဧါဘျီဒီး ယၤသ့ၣ်ဒီး ယဆိကမိၣ်သးဒီး ယကလဲၤထီၣ်ဃုအီၣ်ဝဲပှၢ်တထံၣ်ဒီး လဲၤတိၢ်ဒီးအဝဲသ့ၣ်ဒီး လဲၤဃုခးတၢ်လၢပှၢ်ပူၤတကဲလီၤလၢ အဃ့ယၤတၢ်မၤစၢၤလၢလဲၤခိးခးန့ၢ်အဘီၣ်သိၣ်အကါအံၤကါဘၣ်ဒီး ယမၤစၢၤဝဲသ့ၣ်ဒီး မနၤဂၢၢ်ဒီး ပအိၣ်ခိးခးဝဲဒၣ်ဘီၣ်သိၣ်တဒုသီတနၤကျၢၤ ပခးဝံၤဒီး တသံဘၣ်န့ၣ် စံၣ်ဖျိးန့ၢ်ဝဲလၢပှၢ်ပူၤဒီး ပလူၤဝဲဒီးတၢ်တနံၤညါအံၤန့ၣ် သ့သ့တနံၤဒီး ပန့ၢ်ဒၣ်က့ၤဝဲဘီၣ်သိၣ်တဒုခဲန့ၣ်ဒီး ပဟဲက့ၤလီၤကၠီလၢသဝီပူၤယါ ပဆိကမိၣ်သးဒီးမ့ၢ် တၢ်လၢဘီၣ်သိၣ်တမံၤဝဲတဲဝဲဒၣ် မ့ၢ်အမဲဧါ မ့ၢ်အဆူၣ်ဧါ မ့ၢ်အအ့ၣ်အဆံၣ်အညၣ်အဃံဧါ ဝဲတဲအဂ့ၤကသံၣ်ဖီၣ်ကသီဖီၣ်အဃိသတးန့ၣ်ဒီး ပဟဲက့ၤကၠီလၢသဝီသးပှၢ်အိၣ်မး မ့ၢ်ပှၤမ့ၢ်ဒိလီၤအီၣ်အညၣ်အဃံကွဲမနုၤဒီး မ့ၢ်ဝဲ ဒူဖိသဝီဖိသ့ၣ်တဖၣ်ဒီး ကဟံးအဃံဂၤစဲးဂၤစဲးဧါ ကဟံးအဆူၣ်ဒံးဧါ နီၢ်ဆူၣ်ဧါ မနုၤမတၤကါအံၤကါဘၣ်မး အဃိသတးန့ၣ်ဒီး ပဟဲက့ၤကၠီလၢသဝီသးပှၢ်အိၣ်ဒီး ပကမၢသဝီသးပှၢ်ကွၢ်ကျဲၤဂ့ၤမး ဒီးဖဲန့ၣ်ဘျီဒီးသဝီသးပှၢ်တဲ မ့မ့ၢ်ကါန့ၣ်ဒုး အိၣ်ခိးကွၢ်ပၠးဝဲသၢ ယကိးဖှိၣ်ဝဲယသဝီဖိတဖၣ်အံၤတထံၣ် ဒီးဖဲန့ၣ်ဟီဒုးဒီးတၢ်လၢပှၤလၢထံၣ်ထွဲဝဲဒၣ် မိၤဆိကၠီပှၢ်န့ၣ် ဟဲက့ၤယီၤဝဲဒၣ်ဘီၣ်သိၣ်တဒုန့ၣ်လၢသဝီပူၤလီၤဒီး ပှၤဟဲကွၢ်ဝဲဒီဒူၣ်ဒီထၢန့ၣ်နီၤ ဒူဖိသဝီဖိသ့ၣ်တဖၣ်န့ၣ် တၢ်တထံၣ်ဘၣ်ဘီၣ်သိၣ်နီၢ်ခဲနီၢ်ခီနီၤ ဒီးဖဲန့ၣ်ဘျီဒုးဒီးသဝီသးပှၢ်တဲဒီး အ့ဒီးမ့ၢ်ဘီၣ်သိၣ်တဒုအံၤဒိၣ်ဒိၣ်လီၤ ဘီၣ်သိၣ်ဒုးတၢ်ပြံသၣ်နၢ်တဒုမး နသုသၢဂၤအံၤခးဘီၣ်သိၣ်ဖးဒိၣ်ညါ သဝီသးပှၢ်တဲန့ၢ်သုန့ၣ် ဒီးဖဲန့ၣ်ဘျီဒုန့ၣ်ဒီးသဝီသးပှၢ်ဒုးတဲန့ၢ်ဝဲဒၣ် ပှၤသဝီဖိန့ၣ် ကဲမ့မ့ၢ်ကါန့ၣ်ဒီး ကိးဖှိၣ်က့ၤသဝီဖိကိးဒံနီၢ်ဂၤဒဲး မၢဟဲဟံၣ်ဖျၢၣ်တဂၤ ဟံၣ်ဖျၢၣ်တဂၤ ပကဒိလီၤဘီၣ်သိၣ်ဘျီဒီး ပှၤလၢလိၣ်ဘၣ်ဝဲဒၣ်ဘီၣ်သိၣ်ဃံမ့ၢ်ဂ့ၤ ဘီၣ်သိၣ်နီၢ်ဆူၣ်မ့ၢ်ဂ့ၤ ဘီၣ်သိၣ်ဘ့ၣ်မ့ၢ်ဂ့ၤ ဘီၣ်သိၣ်ညၣ်မ့ၢ်ဂ့ၤ ပှၤလၢလိၣ်ဘၣ်သ့ၣ်တဖၣ်န့ၣ်ဒီး ပကဟ့ၣ်နီၤလီၤဝဲသ့ၣ်ဂၤစဲးဂၤစဲးမး ဒ်သိးလၢကမၤဝဲဒၣ်ကသံၣ်ဖီၣ်ကသီဖီၣ်မနုၤမတၤနီၤ ဒီးဖဲန့ၣ်န့ၣ်နီၤ ပမ့ၢ်တဲလၢဖုၣ်န့ၣ်ဒီး သဝီသးပှၢ်န့ၣ်ဒီးမၢလီၤဝဲဒၣ်သဝီဖိသ့ၣ်တဖၣ်န့ၣ် ဟဲဖှိၣ်ဝဲဒၣ်လၢသဝီသးပှၢ်ဟံၣ်န့ၣ်နီၤ မ့မ့ၢ်မိၤဆိကၠီပှၢ်ဒီးသကိးသၢဂၤဒီး ကွၢ်ဝဲဒၣ် ကွၢ်န့ၢ်က့ၤဝဲဒၣ်ဘီၣ်သိၣ်ဆူၣ်န့ၣ်နီၤ ကွၢ်ဝဲဘီၣ်သိၣ်ဆူၣ်နီၤ ဒိလီၤဝဲဒၣ်ဘီၣ်သိၣ်ဖးတဒုန့ၣ်ဘျီဒီး ပကတဲကးက့ၤဝဲဒၣ်လၢအညၣ်န့ၣ်သးသး အဃံန့ၣ်သးသး ဘီၣ်သိၣ်အနီၢ်ဆူၣ်န့ၣ်ပာ်ဝဲဒၣ်သးသးနီၤ ပကတဲဘီၣ်သိၣ်တဒုန့ၣ် ပှၤဟံးကိးမံၤဒဲးလီၤ ပှၤဟံးဃုာ်ဒီးအ့ၣ်ဆံၣ်မနၤပျီၢ်နီၤ တၢ်လၢဘီၣ်သိၣ်အံၤပှၤတဲဝဲဒၣ်ဂ့ၤကသံၣ်ကသီနီၤ ဒီးဖဲန့ၣ်န့ၣ်နီၤ ဒူဖိသဝီဖိသ့ၣ်တဖၣ်န့ၣ် တုၤလၢဟဲတုၤဖှိၣ်ကိးဂၤဒဲးဘျီန့ၣ်န့ၣ်နီၤ သဝီသးပှၢ်တဲလီၤန့ၢ်နၤဧၢနီၤ ခဲကနံၣ်အံၤဒုး မိၤဆိကၠီပှၢ်လဲၤအီၣ်ပှၢ်ဒုးမၤန့ၢ်ဝဲဒၣ်ဘီၣ်သိၣ်တဒုနီၤ အဃိသတးန့ၣ်နီၤ ပှၤလၢလိၣ်ဘၣ်ဝဲဒၣ်ဘီၣ်သိၣ်ညၣ်မ့ၢ်ဂ့ၤ ဘီၣ်သိၣ်ဃံမ့ၢ်ဂ့ၤ ဘီၣ်သိၣ်နီၢ်ဆူၣ်မ့ၢ်ဂ့ၤ ဘီၣ်သိၣ်အ့ၣ်ဆံၣ်မ့ၢ်ဂ့ၤန့ၣ် ခဲန့ၣ်ပကဟ့ၣ်လီၤဝဲသ့ၣ်တဂၤစဲးတဂၤစဲးတဂၤဘိၣ်တဂၤစဲးနီၤ အဃိသတးန့ၣ် ခဲန့ၣ်န့ၣ် ပှၤလၢလိၣ်ဘၣ်သ့ၣ်တဖၣ်န့ၣ်ဒီး ပှၤလၢဟဲတုၤဖှိၣ်ကိးဒံးနီၢ်ဂၤဒဲးန့ၣ် ကန့ၢ်ဘၣ်ဝဲဒၣ်တဂၤတစဲးန့ၣ်လီၤနီၤ တဂၤတဘိၣ်ဖိတဂၤတဘိၣ်ဖိ ဖဲန့ၣ်ဘျီဒုန့ၣ်ဒီး ပကတဲဒီးမိၤဆိကၠီပှၢ်ဒီးသကိးသၢဂၤန့ၣ် ဒိးလီၤဝဲဒၣ်လီၤဒုန့ၣ် ဘိၣ်လီၤန့ၢ်ဝဲဒၣ်ဒူဖိသဝီဖိဂၤဘိၣ်ဂၤဘိၣ်နီၤ ဘီၣ်သိၣ်ညၣ်စဲး ဘီၣ်သိၣ်ဃံစဲးနီၤ ဟ့ၣ်လီၤဝဲဒၣ်ဟံၣ်တဖျၢၣ်တဘိၣ် ဟံၣ်တဖျၢၣ်တဘိၣ်လီၤဒုန့ၣ်န့ၣ်နီၤ သဝီဖိသ့ၣ်တဖၣ်န့ၣ်ဒီး န့ၢ်ဝဲဒၣ်တဂၤတဘိၣ်တဂၤတဘိၣ်လီၤဒီး စံးဘျုးစံးဖှိၣ်ဝဲဒၣ်မိၤဆိကၠီပှၢ်ဒီးဒီသကိးခံဂၤန့ၣ်နီၤ ဘျီဒီးစံးဘျုးစံးဖှိၣ်ဝဲဒၣ်ဒီးသဝီသးပှၢ်သ့ၣ်မနၤနီၤ ဒီးဖဲန့ၣ်န့ၣ်နီၤ တုၤလၢဒူဖိသဝီဖိသ့ၣ်တဖၣ်န့ၣ် န့ၢ်ဘၣ်ဝဲဒၣ်ဘီၣ်သိၣ်ညၣ်ဘီၣ်သိၣ်ဃံဂၤဘိၣ်ဖိဂၤဘိၣ်ဖိလီၤဒီး စံးဘျုးစံးဖှိၣ်ဒၣ်ဝံၤလီၤဒီး က့ၤက့ၤဝဲဒၣ်တဂၤလၢဟံၣ်တဂၤလၢဟံၣ်နီၤ ဒီးတုၤလၢလီၢ်ခံကတၢၢ်န့ၣ်န့ၣ်နီၤ တုၤလၢပှၤက့ၤလၢနီၤလီၤဝဲဒၣ် ဘီၣ်သိၣ်ညၣ်ဘီၣ်သိၣ်ဃံမနၤ တုၤလၢဒူဖိသဝီဖိမနၤဝံၤလၢာ်ဘျီန့ၣ်န့ၣ်နီၤ မိၤဆိကၠီပှၢ်ဒီးပကတဲကျီၢ်ကစၢ်ဒီး မဲာ်တဲးလဲးကစၢ်ဒီးသဝီသးပှၢ်န့ၣ်နီၤ သုအိၣ်သၢဂၤန့ၣ် တဲသကိးက့ၤတၢ်နီၤ အသုတဲသကိးက့ၤတၢ်ဘျီဒုန့ၣ်န့ၣ်နီၤ မ့မ့ၢ်လၢဘီၣ်သိၣ် မ့မ့ၢ်လၢအဝဲမဲာ်တဲးလဲး ဖါတံၢ်ကစၢ်န့ၣ်ဒီး ပကတဲ ဒီးကျီၢ်ကစၢ်န့ၣ်နီၤ စံးဘျုးစံးဖှိၣ်က့ၤဝဲဒၣ်မိၤဆိကၠီပှၢ်န့ၣ် မိၤဆိကၠီပှၢ်ဧၢ, ဝဲဒၣ်ဒီးပစံးဘျုးစံးဖှိၣ်နၤဒိၣ်မးလီၤ. တၢ်အံၤဒုး မ့တမ့ၢ်လၢနၤဘၣ်ဒုး ဘီၣ်သိၣ်ဒုးဟဲလီၤအီၣ်က့ၤယကျီၢ်သံလၢာ်, ဒီးမ့တမ့ၢ်လၢနၤဘၣ်ဒုး ယၤနာ်က့သ့ၣ်ဒုး ဘီၣ်သိၣ်ဟဲလီၤအီၣ်က့ၤဝဲဒၣ်ယမဲာ်တဲးလဲးသံလၢာ်ယလီၤ. တၢ်အံၤ ဘီၣ်သိၣ်တဒုန့ၣ် ဟဲလီၤဖီအီၣ်တံၤကျီၢ်ဒုးချုးတဒုခံဒုနီၤ. အဃိသတးန့ၣ်နီၤ ခဲန့ၣ်ဒုး ပဝဲဒၣ်ခံဂၤဒုး ပစံးဘျုးစံးဖှိၣ်ဘၣ်က့ၤနၤဒိၣ်မး မိၤဆိကၠီပှၢ်ခီဖျိလၢနတၢ်မၤဂ့ၤမၤစၢၤ နတၢ်တိစၢၤမၤစၢၤ နတၢ်ဘျုးတၢ်ဖှိၣ်အဃိသတးန့ၣ်နီၤ စံးဘျုးစံးဖှိၣ်နၤတလၢာ်လၢၤဘၣ်နီၤ မ်နကဘၣ်ဘျုးဘၣ်ဆိၣ်ဂ့ၤဆိၣ်ဝါနီၤ. ဒီးသဝီသးပှၢ်နာ်က့သ့ၣ်ဒီး အဝဲစံးဘျုးစံးဖှိၣ်က့ၤဝဲဒၣ်မိၤဆိကၠီပှၢ်န့ၣ်နီၤ. မိၤဆိကၠီပှၢ်ဧၢနီၤ နၤဒုးစံးဘျုးဘၣ်နၤဒိၣ်မးလီၤ ခီဖျိလၢနတၢ်အဲၣ်တၢ်ကွံနတၢ်ခုကယာ်နီၤ. တၢ်အံၤဒုးခီဖျိလၢနတၢ်တြီဆၢက့ၤဝဲဒၣ်ဘီၣ်သိၣ်တဒုဒီး ယၤမးန့ၣ် ယကဲသဝီသးပှၢ်မးန့ၣ် ယတသ့ၣ်ညါလၢဘီၣ်သိၣ်န့ၣ် ကဟးလူၤအီၣ်ဒၣ်ယၤဘၣ်နီၤ. ခီဖျိလၢနတၢ်အဲၣ်တၢ်ကွံတၢ်ခုကယၤအဃိဒီး ပဝဲနာ်က့သ့ၣ်ဒီး ပပာ်ဂံၢ်ပာ်ဘါနၤ ခီဖျိလၢနကဲမိၤဆိနီၤ, နနၢၤပှၢ်နီၤ, ပအီၣ်ဘၣ်နဘျုးနဖှိၣ်ယ့ၤ, ဒီးပသူဘၣ်နၤလၢတၢ်ကိးမံၤဒဲးလီၤမးနီၤ. ခီဖျိလၢနမ့ၢ်မိၤဆိတဂၤလၢ အဲၣ်ဘၣ်ပှၤဒီးပအဲၣ်ဘၣ်နၤ, ဒီးနမ့ၢ်ပှၤတဂၤလၢ အဝဲဒၣ် အိၣ်ဒီးတၢ်သူၣ်ဖးသးဆးနီၤ, ပကတဲဒီးသဝီသးပှၢ်န့ၣ်ဒီး စံးဘျုးစံးဖှိၣ်က့ၤဝဲဒၣ်မိၤဆိကၠီပှၢ်န့ၣ်နီၤ. ဒီးဖဲန့ၣ်န့ၣ်နီၤ ပမ့ၢ်တဲက့ၤလၢလီၢ်ခံကတၢၢ်န့ၣ်ဒီး ဖါတံၢ်မဲာ်တဲးလဲးကစၢ်န့ၣ်နီၤ အဝဲတဲန့ၢ်မိၤဆိကၠီပှၢ်န့ၣ်, မိၤဆိကၠီပှၢ်ဧၢနီၤ, ခဲန့ၣ်ဒုဒီးဖါတံၢ်ဒုကက့ၤက့ၤလၢဟံၣ်လီၤမး, မ့ၢ်နမါဒုအိၣ်တ့ၢ်လၢဟံၣ်တဂၤလီၤဒီး အိၣ်တ့ၢ်လၢကျိးပူၤလၢဒဲတဂၤလီၤ. အဃိသတးန့ၣ်ဒီး ခဲန့ၣ်ဒုဖါတံၢ်ကက့ၤက့ၤလၢဒဲလၢဟံၣ်လၢကျိးလီၤမး. အဃိန့ၣ်ဒီးဖါတံၢ်အဲၣ်ဒိးတဲနၤလၢတၢ်ဘျုးဖးဒိၣ်လီၤနီၤ, ဖါတံၢ်ကက့ၤဆိလီၤ အဝဲတဲန့ၢ်မိၤဆိကၠီပှၢ်န့ၣ်. ဖဲန့ၣ်ဘျီဒီးမိၤဆိကၠီပှၢ်ဒီးတဲန့ၢ်မ့ၢ် ဖါတံၢ်ဧၢ ခဲသနီၤ နမ့ၢ်က့ၤဒီးက့ၤဆိနီၤ လၢခံမးဒီးပကတိၤလီၤသးဒီးတဘျီလီၤယၤနီၤ, မ့ၢ်ချုးမ့ၢ်ဒၣ်ဒီးယမ့ၢ်လဲၤဟးဃုခးအီၣ်ဒၣ်လၢပှၢ်ပူၤဒီး ကျဲခိၣ်မ့ၢ်လိၤလၢနဒဲတပၤဒီး ယကလဲၤဟးအိၣ်ဘှံးလၢနဒဲယဲယၤနီၤ. ဒီးဖဲန့ၣ်ဘျီဒုန့ၣ်ဒီး မ့မ့ၢ်ကန့ၣ်ဒီးဖါတံၢ်ကက့ၤဆိလီၤနီၤ, အဝဲတဲန့ၢ်မိၤဆိကၠီပှၢ်န့ၣ်ဘျီဒီး ဖါတံၢ်မဲာ်တဲး ဖါတံၢ်ကျီၢ်ကစၢ်န့ၣ်က့ၤနီၤ. ဒီးဖဲန့ၣ်ဒီးဖါတံၢ်မဲာ်တဲးလဲးကစၢ်နာ်က့သ့ၣ်ဒီး တဲဘၣ်န့ၢ်မိၤဆိကၠီပှၢ်န့ၣ်နီၤ, မိၤဆိကၠီပှၢ်ဧၢ တၢ်ဘျုးတၢ်ဖှိၣ်ဒိၣ်မးနီၤ, ဖါတံၢ်ဒုးစံးဘျုးဘၣ်နၤဒိၣ်မးယဲလီၤနီၤ. ခီဖျိလၢ နတိစၢၤမၤစၢၤဖါတံၢ်ဒီး လၢဘီၣ်သိၣ်ဟဲအီၣ်ဖါတံၢ်မဲာ်တဲးလဲးဒီး ခဲန့ၣ်ဒုဒီး ဖါတံၢ်နၤလၢဘီၣ်သိၣ်ဒု ကဟဲလီၤအီၣ်က့ၤမဲာ်တဲးလဲးဒုတအိၣ်လၢၤက့ဘၣ်အံၤနီၤ. ဒ်လဲၣ်ဂ့ၤဒ်လဲၣ်ဒုဒီး ခဲန့ၣ်ဒုဖါတံၢ်နာ်က့သ့ၣ်ဒီး ကဘၣ်က့ၤက့ၤလၢဒဲလၢကျိးအံၤလီၤနီၤ, ဘၣ်က့ၤကွၢ်က့ၤမဲာ်တဲးလဲးက့လီၤ, ဘၣ်က့ၤဒုးအီၣ်က့ၤမဲာ်တဲးလဲးဆၣ်မနုၤမတၤမး. အဃိသတးန့ၣ်ဒီး ပကထံၣ်လိာ်ဒီးသးလၢခံယၤနီၤ, မ့ၢ်ချုးမ့ၢ်ဒၣ်ဒီးလဲၤဟးအိၣ်သကိးဖါတံၢ်ယဲနီၤ. ဒီးမိၤဆိကၠီပှၢ်ဒုဒီးတဲန့ၢ်ဖါတံၢ်န့ၣ် တၢ်ဘျုးလီၤ, တၢ်ကီတၢ်ခဲတအိၣ်ဘၣ်, တၢ်ဘျုးတၢ်ဖှိၣ်လီၤနီၤ. ယၤနာ်က့သ့ၣ်ဒုဒီး ယကဘၣ်က့ၤက့ၤလၢယဟံၣ်ယဲလီၤမး. ဒီးဖဲန့ၣ်ဘျီဒီး ဖါတံၢ်မဲာ်တဲးလဲးန့ၣ်ဒီး ဖါတံၢ်မဲာ်တဲးလဲးကစၢ်န့ၣ်ဒီး စံးဘျုးစံးဖှိၣ်က့ၤဝဲဒၣ်မိၤဆိကၠီပှၢ်လီၤက့ၤက့ၤဝဲဒၣ်လၢအဟံၣ်လၢအဒဲန့ၣ် ဘျီဒုဒီးမိၤဆိကၠီပှၢ်န့ၣ်ဒီး အိၣ်တ့ၢ်က့ၤဝဲဒၣ်ဒီးသဝီသးပှၢ်လီၤဒုဒီး သဝီသးပှၢ်ဒီးမိၤဆိကၠီပှၢ်န့ၣ်ဒီး ပိၢ်သကိးတဲသကိးတၢ်တကၠိၢ်ဖိလီၤဒုဒီး မိၤဆိကၠီပှၢ်တဲန့ၢ်သဝီသးပှၢ်န့ၣ်ဒီး သဝီသးပှၢ် ယၤနာ်က့သ့ၣ်ဒု ပှၤက့ၤလၢာ်လံဒု ယၤနာ်က့သ့ၣ် ယကဘၣ်က့ၤဃီၤလၢသဝီချၢလၢဒဲယဲလီၤသၢ, ဟးတၢ်တသီခံသီတၢ်ပူၤ ယမၤသးမံတဘျဲအါဘၣ် ယမၤသးဒီးလဲၤခီဘီၣ်သိၣ်လူၤခးဘီၣ်သိၣ်အံၤ တမံဘၣ်ဘျဲးဘျဲးနီတထံၣ်. အဃိသတးန့ၣ်ဒီး ယကဘၣ်က့ၤဃီၤလၢယဒဲယဲလီၤ ယၤနာ်က့. ဒီးသဝီသးပှၢ်တဲန့ၢ်အီၤဒီး မိၤဆိကၠီပှၢ်ဧၢ တၢ်ဘျုးတၢ်ဖှိၣ်လီၤနီၤ. နာ်က့သ့ၣ်ဒီး မ့ၢ်ချုးမ့ၢ်ဒၣ်ဒီးဟဲဟးလၢဟံၣ်ယၤ, ပကထံၣ်လိာ်သကိးသးလၢခါဆူညါဒီးနီၤ. ခီဖျိလၢနၤအဃိဒီး ဒူဖိသဝီဖိ အကူအီၣ်ဘၣ်နၤ ပာ်လုၢ်ပာ်ပှ့ၤနၤ, ဒီးခီဖျိလၢနၤအဃိန့ၣ်ဒီး ပန့ၢ်ဘၣ်တၢ်ဘျုးတၢ်ဖှိၣ်ဒိၣ်မးနီၤ သဝီသးပှၢ်တဲန့ၢ်အီၤန့ၣ်. ဒီးပမ့ၢ်တဲက့ၤလၢအဖုၣ်န့ၣ်ဒီး မိၤဆိကၠီပှၢ်န့ၣ်ဒီး ဝံၤလီၤဒီးကျိတခိၣ်ဘျီဒီး က့ၤက့ၤဝဲဒၣ်လၢအဒဲန့ၣ်နီၤ. ဒီးပမ့ၢ်တဲက့ၤလၢအဖုၣ်ဒီးတၢ်တဲပူတယုၢ်ဒုဒီး ကတၢၢ်က့ၤဝဲဒၣ်ဖဲအံၤန့ၣ်လီၤ. ဒီးသဝီသးပှၢ်ဒီးအိၣ်က့ၤလၢကစၢ်ဟံၣ်ဆၣ်ဃီ မိၤဆိကၠီပှၢ်ကက့ၤက့ၤလၢကစၢ်ဟံၣ်နီၤ. မဲာ်တဲးလဲးကစၢ်ကျီၢ်ကစၢ်က့ၤက့ၤတဂၤလၢကစၢ်တၢ်လီၢ်တၢ်ကျဲလီၤ. ဒီးပမ့ၢ်တဲက့ၤလၢခံကတၢၢ်န့ၣ်နီၤ တၢ်တဲပူတၢ်လၢပျၢၤတယုၢ်ဒီးကတၢၢ်က့ၤဖဲအံၤန့ၣ်လီၤနီၤ ဒီပုၢ်ဒီဝဲၢ်သ့ၣ်. ဒီးဒီပုၢ်ဒီဝဲၢ်သ့ၣ်ဧၢနီၤ လၢလီၢ်ခံကတၢၢ်ဒီး ယသးအိၣ်စံးဘျုးဘၣ်သုကိးဒံနီၢ်ဂၤဒဲး ခီဖျိလၢသုဟဲဒိကနၣ်ယတၢ်တဲပူဒီးသုဟ့ၣ်ဂံၢ်ဟ့ၣ်ဘါယၤနီၤ. ဒီးယၤဒုဒီးယတၢ်တဲပူဒုဒီး တမ့ၢ်လၢယတဲပူလၢ အဝဲဒၣ်လီၤတိၢ်လီၤဆီလၢကမုာ်လီၤတိၢ်လီၤဆီဒုတမ့ၢ်ဘၣ်နီၤ. မ့ၢ်ဒၣ်လၢ ဟဲတဲဒ်သိးလၢတၢ်သူၣ်အိၣ်သးအိၣ်တၢ်သးစဲ တၢ်ပကတဲ တၢ်သးအိၣ်ဒီးတၢ်သးစဲလၢတဲပူမုာ်အဃိသတးဒီး ယဟဲတဲဝဲဒၣ်တၢ်လၢပျၢၤဒ်သိးလၢ ယဖးဘၣ်လၢလံာ်ပူၤမ့ၢ်ဂ့ၤ ဒ်သိးလၢယနၢ်ဟူဘၣ်ပာ်လၢယနီၢ်ဆံးခါလၢ ယဖံယဖုမ့ၢ်တဲပၠးယၤမ့ၢ်ဂ့ၤ ဒ်သိးမိၢ်ပၢ်သရၣ်သမါတဲပၠးယၤပူသ့ၣ်တဖၣ်ဒီး ယဟဲက့ၤတဲက့ၤတဆီလီၤမးနီၤ. အဃိသတးန့ၣ်ဒီး တၢ်တဲပူလၢပျၢၤအံၤဒီး မ့ၢ်တလဲၤသးလၢဘျ့ဘျ့ဆှီဆှီ မ့ၢ်တမုာ်တယုၢ်ဒိၣ်ဒိၣ်ဘၣ်သးတက့ၢ်သ့ၣ်ဒီး ယနာ်လၢသုကနၢ်ပၢၢ်စၢၤယၤနီၤ. အဝဲဒၣ် မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးနီၤ ပကထံၣ်လိာ်ဒီးပသးလၢခါဆူမဲာ်ညါတၢ်တဲပူလၢသီတယုၢ်လၢခဲမုၢ်ကၢဒီးနီၤ. တၢ်ဘျုးကိးဂၤဒဲး.